ပကစးထီၣ်ပတၢ်ဘူၣ်တၢ်ဘါလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တဟါညါအံၤပသးခုဒိၣ်မးလီၤ. လၢပချုးန့ၢ်ဘၣ်ကဒီး မိၢ်အမုၢ်နံၤ, ပချုးန့ၢ်ဒ်သိးအံၤဒီးတမ့ၢ်လၢ ပတၢ်ဂ့ၤတၢ်ဝါဒီးပတၢ်မ့ၢ်တၢ်အဃိဘၣ်. မ့ၢ်ဒၣ်လၢကစၢ်ယွၤအတၢ်သူၣ်အိၣ်သးအိၣ်ပှၤဒီးကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်ကတဲာ်ကတီၤသ့ၣ်တဖၣ်အဃိလီၤ. အဃိဒီးတဟါညါအံၤန့ၣ် တချုးလၢပစးထီၣ်ဒံးပတၢ်ဘူၣ်တၢ်ဘါဒံးဘၣ်န့ၣ်ဒီး ပအိၣ်ဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤလၢအဆိကတၢၢ်လီၤ. ဒီးကိးဘျီဒဲး ပကထံၣ်ဘၣ်သူၣ်ဘီၣ်သးစၢ်သ့ၣ်တဖၣ်လၢတၢ်တီခိၣ်ရိၣ်မဲဒီး စံးထီၣ်ပတြၢၤကစၢ်ယွၤ. တဟါညါအံၤန့ၣ် လီၤဆီကမ့ၢ်ဝဲဒၣ်မိၢ်သ့ၣ်တဖၣ်, ပမိၢ်သ့ၣ်တဖၣ် အဝဲသ့ၣ်ကတီခိၣ်ရိၣ်မဲန့ၢ်ပှၤလၢတၢ်သးဝံၣ်စံးထီၣ်ပတြၢၤကစၢ်ယွၤအဃိဒီး ပကသးဝံၣ် ပကစံးထီၣ်ပတြၢၤသကိးကစၢ်ယွၤလၢတၢ်သးခု လၢတၢ်စံးဘျုးဆၢက့ၤကစၢ်ယွၤနီၢ်နီၢ်, ဒီးပကစံးထီၣ်ပတြၢၤသကိးကစၢ်ယွၤလၢသူၣ်ဒီဖျၢၣ်သးဒီဖျၢၣ်ညါ, ဃုာ်ဒီးမိၢ်သ့ၣ်တဖၣ်လၢကတီခိၣ်ရိၣ်မဲန့ၢ်ပှၤ လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. မ်အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပမိၢ်သ့ၣ်တဖၣ်အစုပူၤ လၢကတီခိၣ်ရိၣ်မဲန့ၢ်ပှၤလၢတၢ်သးဝံၣ်စံးထီၣ်ပတြၢၤကစၢ်ယွၤ ခီဖျိလၢတၢ်သးဝံၣ်သ့ၣ်တဖၣ်န့ၣ်လီၤ. ပစံးဘျုးဘၣ်ကစၢ်ယွၤဒိၣ်မး, ဒီးပစံးဘျုးဘၣ်ပသရၣ်ဟံၣ်သါ လၢအဝဲဟ့ၣ်လၤဟ့ၣ်ကပီၤပဝဲဒၣ်မိၢ်သ့ၣ်တဖၣ်, ပသးဝံၣ်ဒၣ်န့ၣ် ပကလုၢ်တလိၤ ပကလုၢ်န့ၣ် အတဒ်သိးလၢအပူၤကွံာ်ဘၣ်, ပတၢ် အမ့ၢ်ကနိးကရဲၣ်ဒီးကနိးလီၤ, မ့ၢ်ထီၣ်ဘးဒီးထီၣ်ဘး, မ့ၢ်တထီၣ်ဘးဒီးကလီၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲဟ့ၣ်လၤဟ့ၣ်ကပီၤပှၤလၢတဟါညါအံၤန့ၣ်ဒီး ပဘၣ်ဟဲသးဝံၣ်တၢ်လၢတၢ်ဖီခိၣ် Praise and Worship တခါအံၤအဃိသတးန့ၣ် ပစံးဘျုးအဝဲသ့ၣ်ဒိၣ်မး လၢဟ့ၣ်ပှၤတၢ်ဆၢကတီၢ်အဃိသတးန့ၣ်လီၤ. ဒီးပဝဲကိးဂၤဒဲးစ့ၢ်ကီး ပသးဝံၣ်ဘၣ်လီၤ. ဒီးမိၢ်လၢအအိၣ်လၢတၢ်ဖီလာ်သ့ၣ်တဖၣ် ပှၤလၢအကိးလီၤသ့ၣ်ညါလီၤသးလၢအမ့ၢ်မိၢ်န့ၣ် ပကဟဲထီၣ်နီၤ ပကသးဝံၣ်သကိးဘၣ်နီၤ. ထါသးဝံၣ်အခီၣ်ထံးတယုၢ်န့ၣ် ကမ့ၢ်ဝဲဒၣ်နီၣ်ဂံၢ် 51, 51 လၢမ့ၢ်ဂံၢ်နတၢ်ဆိၣ်ဂ့ၤတဖၣ်လီၤ. ဆၢကတီၢ်ခဲအံၤန့ၣ် တၢ်မၤကဒံကဒါပှၤအါမး, ကလံၤမုၢ်သးဟဲတက့ၢ်က့ၢ်, တၢ်မူသးဟဲတက့ၢ်က့ၢ်, ဘၣ်ဆၣ်သနာ်က့ဒီးနီၤ ပသုတသးဟးဂီၤတဂ့ၤနီၤ, ပကဂံၢ်က့ၤကစၢ်ယွၤအတၢ်ဆိၣ်ဂ့ၤလၢအဘၣ်ပှၤသ့ၣ်တဖၣ်, ဒီးပကသးခုလၢကစၢ်ယွၤအပူၤတက့ၢ်နီၤ. ထါသးဝံၣ်အသီ 51, ပမ့ၢ်ထံၣ်ဒီး ပကသးဝံၣ်ကိးဂၤဒဲး ကမျၢၢ်သ့ၣ်တဖၣ်စ့ၢ်ကီး ဝံသးစူၤ ပကဂဲၤဆၢထၢၣ်သးဝံၣ်သကိးမ့ၢ်နီၤ. သးဝံၣ်ဖိခံယုၢ်တယုၢ်န့ၣ် ကမ့ၢ်ဝဲဒၣ်ထါသးဝံၣ်အသီန့ၣ် 58, 58, မ်တၢ်လၤကပီၤဘၣ်ယွၤ, ကစၢ်ယွၤမၤတၢ်အဒိၣ်လၢပဂီၢ်, ဒီးကစၢ်ယွၤန့ၣ်အဲၣ်ပှၤ ဟ့ၣ်လီၤပှၤဖိခွါဒ်သိး ပတၢ်ဒဲးဘးကပျၢ်, အဃိသတးန့ၣ်ဒီး ပမ့ၢ်ပှၤလၢဘၣ်ဘျုးဘၣ်ဆိၣ်ဂ့ၤ, ပကအိၣ်ဒီးတၢ်စံးဘျုးစံးထီၣ်ပတြၢၤက့ၤအီၤန့ၣ်တက့ၢ်. 58. ကဘါထုကဖၣ် အးလီၤက့ၤပသး. ပၢ်သးဘိယွၤဧၢ, ပစံးဘျုးနၤဒိၣ်မး လၢနပာ်မူပာ်ဂဲၤဒံးပှၤ, ဒီးနကးဘၣ်နပာ်မူပှဲၤမိၢ်သ့ၣ်တဖၣ် တုၤလၢတနံၤညါအံၤ ပချုးန့ၢ်ဘၣ်ကဒီးမိၢ်အမုၢ်နံၤ, ဒီးပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤလၤမၤကပီၤဘၣ်နၤ, ဒီးတဘျီဃီပဖိပလံၤသ့ၣ်တဖၣ်စ့ၢ်ကီး အိၣ်ဒီးတၢ်မၤလၤမၤကပီၤက့ၤပှၤ, ဒီးပာ်လုၢ်ပာ်ပှ့ၤပဝဲဒၣ်မိၢ်သ့ၣ်တဖၣ်, ပမ့ၢ်တလၢတပှဲၤသနာ်က့ဒီး အဝဲသ့ၣ်တဖၣ် အိၣ်ဒီးတၢ်ပာ်လုၢ်ပာ်ပှ့ၤဒီးမၤလၤကပီၤပှၤ လၢမုၢ်တနံၤညါအံၤ ဒ်အမ့ၢ်မိၢ်မုၢ်နံၤအဃိဒီး ပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်, ဒီးပစံးဘျုးက့ၤပဖိပလံၤသ့ၣ်တဖၣ်ကိးဂၤဒဲး, ကစၢ်ယွၤကဆိၣ်ဂ့ၤစ့ၢ်ကီးအဝဲသ့ၣ်လၢတၢ်အိၣ်မူဆူညါ, ကစၢ်ယွၤကမၤလၤကပီၤစ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ပတၢ်သူၣ်ဝံၣ်သးဆၢလၢပဟ့ၣ်ထီၣ်က့ၤအီၤဆူကစၢ်သးဘိယွၤအံၤန့ၣ် ကမ့ၢ်တၢ်လုၢ်လၢအထီၣ်ဘၣ်ဆူကစၢ်သးဘိယွၤအအိၣ်, ကမ့ၢ်တၢ်ဘၣ်ကစၢ်အသး, ဒီးဆိၣ်ဂ့ၤက့ၤပတၢ်သးဝံၣ်အဖျၢၣ်ဖိသ့ၣ်တဖၣ်, တၢ်အိၣ်သးမ့ၢ်အိၣ်ဒ်လဲၣ်သနာ်က့ဒီး ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ အိၣ်မူဒီးဂံၢ်ထီၣ်က့ၤယွၤအဘျုးအဖှိၣ်တၢ်ဆိၣ်ဂ့ၤ လၢအဘၣ်ပှၤလၢအသနံးသနၢၣ်သ့ၣ်တ တဖၣ်ခဲလၢာ်ခဲဆ့, ဒီးပကသးခုလၢကစၢ်ယွၤအပူၤထီဘိတဘိယူၢ်ဃီကသ့န့ၣ် မၤစၢၤပှၤန့ၣ်တက့ၢ်. ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်, ဒီးဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်ကိးဂၤဒဲး လၢမုၢ်တဟါညါအံၤလၢဟဲသုးဘူးသးလၢကစၢ်ယွၤခီၣ်ထံးမဲာ်ညါ, တၢ်ကစီၣ်လၢပကနၢ်ဟူဘၣ်က့ၤအီၤမ့ၢ်ဂ့ၤ, တၢ်သူၣ်ဝံၣ်သးဆၢတယုၢ်ဘၣ်တယုၢ်မ့ၢ်ဂ့ၤ, ကမ့ၢ်တၢ်စံၣ်တဲၤတဲလီၤအမုာ်လၢပဂီၢ်ကသ့န့ၣ် ဆိၣ်ဂ့ၤက့ၤ ခဲလၢာ်ခဲဆ့ဒ်တၢ်ဘၣ်နသးန့ၣ်တက့ၢ်. လၢခရံာ်ကစၢ်မံၤပဃ့ကညးနၤ, ပစံးဘျုးနၤ, ပဒိးအးလီၤက့ၤဆၢကတီၢ်အိၣ်လီၤတဲာ်ခဲလၢာ်လၢကစၢ်အစုပူၤလီၤ. တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. ပစံးဘျုးဘၣ် မိၢ်သ့ၣ်တဖၣ် ဒိၣ်နီၢ်မးန့ၣ်လီၤ. မ့ၢ်သရၣ်မုၣ်မူလ့ပာ်အဃိတသ့ၣ်ညါ ကနၣ် ယကနၣ်သ့ၣ်မုာ်လီၤ. ဒီးတဟါညါအံၤပသးခုဒိၣ်မး လၢပထံၣ်ဘၣ်လၢပမိၢ်သ့ၣ်တဖၣ် လၢဟဲဒီးဘူၣ်သကိးဘါသကိးတၢ်ဒ်ပဝဲဖိသ့ၣ်တဖၣ်ပတၢ်ကွဲးအိၣ်အသိး, ဒီးသုသးဝံၣ်တၢ်ဒီးပကနၣ်မုာ်ဒိၣ်မးန့ၣ်လီၤ. ဒီးဆၢကတီၢ်ခဲအံၤဒီး ပကလဲၤဆူပတၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. ဒီးတချုးလၢပစးထီၣ်ဒံးပတၢ်ဘူၣ်တၢ်ဘါအီၤန့ၣ် အဆိကတၢၢ် အဲၣ်ဒိးဆၢဂ့ၤဆၢဝါလိာ်သကိးပသး လၢဟါလၢအဂ့ၤကိးဂၤဒဲးန့ၣ်လီၤ. ကလုၢ်သီၣ်ဆံးတစဲးနီၤ, မုန်တိုင်း, မ့ၢ်မုန်တိုင်းဝဲဒၣ်အိၣ်ဘၣ်နီၤ, ပှၤတတဲအါကဲၣ်ဆိးဘၣ်, ဟါလၢအဂ့ၤကိးဂၤဒဲးလီၤ. တၢ်ဘျုးလီၤမး, တၢ်ဘျုးဒိၣ်မးန့ၣ်လီၤ. ဒီးတနံၤညါအံၤန့ၣ် ပဝဲကိးဂၤဒဲးပသ့ၣ်ညါအသိး မ့ၢ်ဝဲဒၣ်မိၢ်အမုၢ်နံၤအဃိဒီး ထံၣ်ဘၣ်လၢ ပှၤလၢအဘူၣ်သကိးဘါသကိးတၢ်သ့ၣ်တဖၣ်အကျါတနီၤန့ၣ် ပဖံသ့ၣ်တဖၣ် ပဝဲၢ်မုၣ်သ့ၣ်တဖၣ် လၢအိၣ်ဒီးဖိလံၤသ့ၣ်တဖၣ် ဘူၣ်သကိးဘါသကိးတၢ်လၢ online လၢ Zoom အပူၤမ့ၢ်ဂ့ၤ, လၢ Facebook live stream အပူၤမ့ၢ်ဂ့ၤ, လၢ YouTube အပူၤမ့ၢ်ဂ့ၤ ကိးဂၤဒဲး, ဒီးပဝဲလၢပအိၣ်လၢဖဲအံၤသ့ၣ်တဖၣ် အဃိဒီး လီၤဆီဒၣ်တၢ်မိၢ်သ့ၣ်တဖၣ် ကိးဂၤဒဲး ဆၢဂ့ၤဆၢဝါဘၣ်သုဝဲသ့ၣ်တဖၣ် လၢ Happy Mother's Day to you all န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပအိၣ်ဒီး motto ကစၢ်အကလုၢ်ကထါတတီၤ, အဃိဒီးအဆိကတၢၢ်ပကရူၢ်သကိးပ motto မ့ၢ်ဝံၤဘၣ်ဒီး ပကလဲၤဆူပတၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. မ့ၢ်ဝဲဒၣ်လံာ်ယိၤဟၣ် အဆၢဒိၣ် 8 အဆၢဖိ 32 န့ၣ်လီၤ. လၢသးတဖျၢၣ်ဃီ ပကရူၢ်သကိး လံာ်ယိၤဟၣ်အဆၢဒိၣ် 8 အဆၢဖိ 32 လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တနံၤညါအံၤဒ်မ့ၢ်ဝဲဒၣ်မိၢ်အမုၢ်နံၤအသိးန့ၣ် ပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ် ဒီးသးဝံၣ်ထါသးဝံၣ်တယုၢ်န့ၣ်လီၤ. 181, ထါသးဝံၣ်အသီနီၣ်ဂံၢ် 181, မိၢ်အတၢ်အဲၣ်, Mother's Love, 181, 181 အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်သကိးကိးဆၢဒဲးန့ၣ်လီၤ. မိၢ်မိၢ်သးဘိ အတၢ်အဲၣ်ယၤန့ၣ်ဒိၣ်, တုၤဘၣ်တၢ်အါ စးထီၣ်ယနီၢ်ဆံးခါ, လုၢ်ဒိၣ်ထီၣ်ယၤ, ဒီးပဆှၢအံၤကွၢ်ယၤ, ဒ်ယကကဲထီၣ်ဘၣ်ပှၤတဂၤ အဘျုးဒိၣ်အါ, ဝံထီၣ်က့ၤတလၢၤဘၣ်, အတၢ်အဲၣ်အါ, တဲဖျါထီၣ်တလၢၤဘၣ်, စံးဘျုးကစၢ်ယွၤ, လၢအဟ့ၣ်သးလၢပှၤ, မိၢ်သးဘိ လၢအလုၢ်ပှ့ၤဒိၣ်အါ, ဖိလံၤတဖၣ် အတၢ်လိၣ်မၤလၢပှဲၤ, ဟ့ၣ်လီၤအသး ဆၢကတီၢ်တုၤအလၢ တၢ်ဝံတၢ်ဘါ တၢ်ကူတၢ်ဆးတဖၣ် သုအီၣ်လ လၢ တၢ်ဘျုးတၢ်ဖှိၣ်သပှၢ် အဘျုးဒိၣ်အါ, ဝံထီၣ်က့ၤတလၢဘၣ် အတၢ်အဲၣ်အါ, တဲဖျါထီၣ်တလၢဘၣ်, စံးဘျုးကစၢ်ယွၤ လၢအဟ့ၣ်သးလါပှၤ မိၢ်သးဘိ လၢအလုၢ်ပှ့ၤဒိၣ်အါ. ယွၤလုၢ်ယွၤထါ လၢမိၢ်မိၢ်သိၣ်လိယၤ, ကဲတၢ်ကပီၤ လၢယသးသမူအဂီၢ်, သုလီၤန့ၢ်ယၤ ဘၣ်ဃးတၢ်စူၢ်တၢ်နာ်, ဒ်ကမ့ၢ်ယဲပှၤအဲၣ်ယွၤတဂၤ, အဘျုးဒိၣ်အါ, ဝံထီၣ်က့ၤတလၢဘၣ် အတၢ်အဲၣ်အါ, တဲဖျါထီၣ်တလၢဘၣ်, စံးဘျုးကစၢ်ယွၤ လၢဟ့ၣ်သးလါပှၤ မိၢ်သးဘိ လၢအလုၢ်ပှ့ၤဒိၣ်အါ. တၢ်ဘျုးလီၤ. စံးဘျုးဘၣ်ပပုၢ်လၢအဆှၢပှၤလၢတၢ်ဒ့ဒီး ယွၤအပှၤမုၣ်ကိးဂၤဒဲး လၢမၤသကိးတၢ်လၢထါသးဝံၣ် လၢပသးဝံၣ်တ့ၢ်လံအီၤအဃိလီၤ. ဒီးပကဖးဒိကနၣ်သကိး ကစၢ်ယွၤအကလုၢ်ကထါ ထဲတတီၤလီၤ. ဒ်တဟါညါအံၤ ကစၢ်ယွၤအကလုၢ်ကထါ ကဟဲဝဲအသိး, ဖျါဝဲဒၣ်ဖဲ လံာ်တၢ်ကတိၤဒိ အဆၢဒိၣ် 31 အဆၢဖိ 29 န့ၣ်လီၤ. လံာ်တၢ်ကတိၤဒိ အဆၢဒိၣ် 31 အဆၢဖိ 29 န့ၣ်လီၤ. ပှၤဖိမုၣ်အါဂၤ မၤဂ့ၤဂ့ၤဘၣ်ဘၣ်လံ, ဘၣ်ဆၣ်ဒီး နတလၢကွံာ်အီၤခဲလၢာ်လီၤ. ပှၤဖိမုၣ်အါဂၤ မၤဂ့ၤဂ့ၤဘၣ်ဘၣ်လံ, ဘၣ်ဆၣ်ဒီး နတလၢကွံာ်အီၤခဲလၢာ်လီၤ. ဆၢကတီၢ်နၣ်ရံၣ်ခဲအံၤ ပှၤလၢခံခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ် ပတံၤသရၣ်ဒိၣ် Doctor Livingstone န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပတံၤသရၣ်အစုပူၤန့ၣ်လီၤ. ပစံးဘျုးက့ၤကစၢ်ယွၤ လၢကတဲာ်ကတီၤပတၢ်အိၣ်မူ ဒီးပတၢ်ဆၢတၢ်ကတိၤအဃိလီၤ. ကလံၤအူ မူခိၣ်စူၤသနာ်က့ဒီး ဟဲတုၤဘၣ်လၢယွၤအတၢ်လုၢ်ဟံၣ်စီဆှံအပူၤ လၢပတၢ်ဘူၣ်ထီၣ်ဘါထီၣ်ယွၤ, ဒီးတဘျီဃီပတၢ်မၤလၤကပီၤက့ၤမိၢ်သ့ၣ်တဖၣ် မ့ၢ်တၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤန့ၢ်ပှၤန့ၣ်လီၤ. အဆိကတၢၢ် ယအဲၣ်ဒိးဟ့ၣ်တၢ်ယူးယီၣ်လၢမိၢ်ကိးဒ်နီၢ်ဂၤဒဲးန့ၣ်လီၤ. တဟါညါအံၤလၢပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးခီဖျိကစၢ်ကလုၢ်ကထါ လံာ်စီဆှံတတီၤလၢယဃုထၢထီၣ်အီၤ, မုၢ်ကပသရၣ်ဖးဖျါထီၣ်ဝဲ ဖဲလံာ်ကတိၤဒိ ဆၢဖးဒိၣ် 31 အဆၢဖိ 29 န့ၣ်လီၤ. လံာ်ကတိၤဒိ ဆၢဖးဒိၣ် 31 ဆၢဖိ 29, ပှၤဖိမုၣ်အါဂၤ မၤဂ့ၤဂ့ၤဘၣ်ဘၣ်လံဘၣ်ဆၣ်ဒီး နတလၢကွံာ်အီၤခဲလၢာ်လီၤ. လံာ်စီဆှံတတီၤအံၤန့ၣ် ပာ်ဖျါဝဲဒၣ် မိၢ်လုၢ်ဒိၣ်ပှ့ၤဒိၣ်တဂၤအဂ့ၢ်န့ၣ်လီၤ. အဃိန့ၣ်ဒီး ပဝဲသ့ၣ်ကိးဒ်နီၢ်ဂၤဒဲး အလီၢ်အိၣ်လၢပကဘၣ်စံးဘျုးက့ၤကစၢ်ယွၤ လၢအဟ့ၣ်ပှၤမိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအဒုးဒိၣ်ထီၣ်ပှၤလၢတၢ်သ့ၣ်ညါယွၤ တၢ်ပာ်ဒိၣ်ယွၤ တၢ်စူၢ်တၢ်နာ်အဃိန့ၣ်လီၤ. ယနီၢ်ကစၢ်ဒၣ်ယဲစ့ၢ်ကီး ယမ့မ့ၢ်ပှၤတဂၤလၢအနာ်က့ၤ လၢယတၢ်အိၣ်မူတၢ်ဒိၣ်ထီၣ်အပူၤသနာ်က့ဒီး, ခီဖျိလၢမိၢ်အတၢ်သိၣ်လိယၤ, ခီဖျိလၢမိၢ်အတၢ်ထုကဖၣ်, ယဒိးန့ၢ်ဘၣ်က့ၤတၢ်အိၣ်မူအသီ လၢယကဒိးသူလီၤယသး လၢကစၢ်ယွၤအတၢ်ဖံးတၢ်မၤအပူၤအဃိန့ၣ်လီၤ. အဃိန့ၣ်ဒီးယနာ်လၢယမိၢ် မ့ၢ်တအိၣ်လၢဟီၣ်ခိၣ်ချၢသနာ်က့ဒီး, ခဲအံၤကကွၢ်လီၤယၤလၢမူခိၣ်, ဒီးအသးကမံကစီဒီန့ၣ်လီၤ. ဘၣ်ထွဲဒီးလံာ်စီဆှံလၢမုၢ်ကဖးဖျါထီၣ်အီၤ, တၢ်ဂ့ၢ်မိၢ်ပှၢ်လၢယအဲၣ်ဒိးပာ်လီၤ, ဒီးပကမၤလိသကိးအီၤန့ၣ်မ့ၢ်ဝဲဒၣ် Mother is a blessing that no one can replace. မိၢ်မ့ၢ်တၢ်ဆိၣ်ဂ့ၤ လၢပှၤနုာ်လီၤလၢအလီၢ်တသ့ဘၣ်. မိၢ်မ့ၢ်တၢ်ဆိၣ်ဂ့ၤ လၢပှၤနုာ်လီၤလၢအလီၢ်တသ့ဘၣ်. မိခင်များသည် အစားထိုးလို့မရသော ကောင်းကြီးမင်္ဂလာဖြစ်သည်. အလီၢ်အိၣ်လၢပကဘၣ်သ့ၣ်ညါက့ၤ ပမ့မ့ၢ်မိၢ်န့ၣ် ပမ့ၢ်ပှၤသ့ၣ်တဖၣ်လၢအိၣ်ဒီးအလုၢ်အပှ့ၤ, ဒီးပမ့မ့ၢ်ဖိသ့ၣ်တဖၣ်န့ၣ် ပကဘၣ်သ့ၣ်ညါက့ၤမိၢ်အလုၢ်အပှ့ၤန့ၣ်လီၤ. အဃိန့ၣ်ဒီးဘၣ်ထွဲဒီးတၢ်ဂ့ၢ်မိၢ်ပှၢ် လၢအမ့ၢ်ဝဲဒၣ် မိၢ်မ့ၢ်တၢ်ဆိၣ်ဂ့ၤ လၢပှၤနုာ်လီၤလၢအလီၢ်တသ့ဘၣ်န့ၣ် ပကမၤလိတၢ်ဂ့ၢ်အခီၣ်ထံးကတၢၢ်တခါ မ့ၢ်ဝဲဒၣ် မိၢ်အတၢ်အဲၣ် ပှၤနုာ်လီၤလၢအလီၢ်တသ့ဘၣ်. မိၢ်အတၢ်အဲၣ်န့ၣ်မ့ၢ်တၢ်လၢအဒိၣ်ဝဲထီဝဲ, မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်. ယနီၢ်ကစၢ်ဒၣ်ယဲ ဖဲယအိၣ် 9 နံၣ်န့ၣ် ယပာ်စူးကွံာ်ယသး, ယတသးမံလၢကစၢ်ယွၤအဖီခိၣ်ဘၣ်. ယတၢ်ဒိၣ်ထီၣ်န့ၣ် ယကဘၣ်သန့ၤယသးလၢယပၢ်, ကစၢ်ယွၤဧၢ, ဘၣ်မနုၤအဃိနကိးက့ၤယပၢ်ဆိဆိလွဲၢ်လွဲၢ်လဲၣ်. ဘၣ်ဆၣ်သနာ်က့ဒီး ယတၢ်အိၣ်မူယတၢ်ဒိၣ်ထီၣ်အပူၤန့ၣ် ယထံၣ်ဘၣ်လၢကစၢ်ယွၤဟ့ၣ်ယၤမိၢ် လၢအအဲၣ်ယၤဒိၣ်ကတၢၢ် လၢယတၢ်အိၣ်မူအပူၤန့ၣ်လီၤ. ယဖးဘၣ်တၢ်ဂ့ၢ်ဖိတခါ, တဘျီန့ၣ်ပၢ်တဂၤန့ၣ် အဝဲဒ်သိးကလဲၤဃုဖံးဃုမၤအဂီၢ်န့ၣ် အဝဲသ့ၣ်အိၣ်တၢ်လီၢ်န့ၣ်လၢ England, ဒီးအဝဲပာ်တ့ၢ်ဝဲဒၣ်အဖိဖိဒီးအမါ လၢကီၢ် England ဒီး အဝဲလဲၤဆူကီၢ်အမဲရကၤ လၢကလဲၤဃုဖံးဃုမၤတၢ်အဂီၢ်န့ၣ်လီၤ. အဝဲမၤလိာ်တ့ၢ်ဝဲအမါ, ယဃုကျိၣ်ဃုစ့မုၢ်လၢပှဲၤလံန့ၣ် ယကဆှၢလီၤန့ၢ်သု တၢ်လဲၤတၢ်က့ၤ အဘူးအလဲ, ဒီးယအဲၣ်ဒိးလၢသုကဟဲဆူယအိၣ်အလီၢ်န့ၣ်လီၤ. ဒီး 2 နံၣ် 3 နံၣ်အတီၢ်ပူၤန့ၣ် ပၢ်တဂၤအံၤန့ၣ် မၤတၢ်, ဒီးမၤန့ၢ်ကျိၣ်စ့, ဒီးအဝဲဆှၢလီၤတၢ်အဘူးအလဲလၢအမါဒီးအဖိခွါဖိကဟဲဆူအအိၣ်လီၤ. ဒီးဖဲန့ၣ်န့ၣ် အမါဒီးအဖိခွါဖိန့ၣ် အဝဲသ့ၣ်ဘၣ်ဟဲဒိးဝဲဒၣ်ကဘီ, ဘၣ်ဟဲခီဝဲဒၣ်ပီၣ်လဲၣ်, ဒီးဖဲန့ၣ်န့ၣ် အဆၢကတီၢ်န့ၣ် ကလံၤမုၢ်လီၤ, ကလံၤမုၢ်လီၤတဘျီဃီန့ၣ် ပှၤဒိးကဘီသ့ၣ်တဖၣ်န့ၣ် ဘၣ်ဃ့ၢ်ဒံဝ့ၤဒံဝီၤ, လၢခံကတၢၢ်န့ၣ် ကဘီကလီၤဘျၢလီၤ. ဒီးဖဲန့ၣ်န့ၣ် ပှၤထုးထီၣ်ဝဲဒၣ်အသဲးကဲာ်လ့ၣ်, ဒီးလၢအသဲးကဲာ်လ့ၣ်အီၤန့ၣ် စှၤတစဲးအဃိန့ၣ်ဒီး ပှၤထီၣ်ခဲလၢာ်တသ့လၢၤဘၣ်. အဃိန့ၣ်ဒီး ပှၤကဘၣ်ထီၣ်တၢ်ထဲတဂၤလီၤ. ဟံၣ်ဖိဃီဖိတဒူၣ်န့ၣ်တဂၤလီၤ. ဒီးဖဲန့ၣ်န့ၣ် မိၢ်တဂၤန့ၣ် အဝဲလဲၤဃ့ကညးဝဲဒၣ်ပှၤလၢအသုးကျဲၤအသဲးကဲာ်လ့ၣ်တဂၤန့ၣ်, ယၤဒီးယဖိခွါအံၤဘၣ် ဝံသးစူၤဟ့ၣ်ယၤတၢ်ပျဲ, အဂ့ၢ်ဒ်လဲၣ်န့ၣ် ယကဘၣ်လဲၤဆူယဝၤအအိၣ်, ခီဖျိလၢအဝဲမၤန့ၢ်တၢ်ဖံးတၢ်မၤဒီး ယကဘၣ်လဲၤအိၣ်ဒီးအီၤလီၤ. ဒီးပှၤသုးကျဲၤအသဲးကဲာ်လ့ၣ်တဂၤန့ၣ် တဲဝဲဒၣ်, သုလဲၤကသ့ဒၣ်ထဲတဂၤလီၤ. ဖဲန့ၣ်ပှၤအါဒံအါဂၤန့ၣ် ဆိကမိၣ်ဝဲဒၣ် မိၢ်တဂၤအံၤန့ၣ် ကပာ်တ့ၢ်အဖိဖိ ဒီးအဝဲကနုာ်လီၤဆူအသက် ကယ်လှေ အပူၤလီၤ. ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် အဝဲဖီၣ်ဃုဝဲဒၣ်အဖိခွါဖိလၢခံကတၢၢ်, ဒီးနၢမူဝဲတၢ်နၢမူလၢခံကတၢၢ်, ဒီးအဝဲမၢလီၤဝဲအဖိခွါတၢ်မနုၤလဲၣ်န့ၣ်, လဲၤလီၤလၢအသက် ကယ်လှေ အပူၤ, နမ့ၢ်တုၤလၢနပၢ်အအိၣ်န့ၣ် တဲဘၣ်နပၢ်လၢ နမိၢ်န့ၣ် ဟ့ၣ်လီၤအသးသမူလၢနဂီၢ်လီၤ. မိၢ်အတၢ်အဲၣ် မ့ၢ်တၢ်အဲၣ်လၢအဒိၣ်ဝဲယိာ်ဝဲ, မတၤမးနုာ်လီၤလၢအလီၢ်တသ့ဘၣ်. ယဲန့ၣ် ယမ့ၢ်ဘၣ်တဲန့ၣ် ယနာ်က့ၤတစဲး, ယနာ်က့ၤတစဲးအဃိန့ၣ် တဘျီယက့ၤလီၢ်လံယမိၢ်, အမိၢ်, ယနာ်က့ၤထဲအံၤညါန့ၣ် မ့ၢ်နအဲၣ်ယၤကစီဒီဧါ. အဝဲတဲယၤတၢ်ကတိၤမနုၤလဲၣ်န့ၣ် ဖိခွါ, ယတၢ်အဲၣ်နၤန့ၣ် တသန့ၤထီၣ်အသးလၢနတၢ်မ့ၢ်တၢ်အဖီခိၣ်ဘၣ်. နနာ်မ့ၢ်က့ၤမ့ၢ်ဂ့ၤ, နနာ်မ့ၢ်လိၤမ့ၢ်ဂ့ၤန့ၣ်, ယတၢ်အဲၣ်န့ၣ် မ့ၢ်တၢ်တမံၤဃီလီၤ. အဃိန့ၣ်ဒီးတၢ်ဂ့ၢ်အခီၣ်ထံးကတၢၢ်တခါ, မိၢ်မ့ၢ်တၢ်ဆိၣ်ဂ့ၤ လၢပှၤနုာ်လီၤလၢအလီၢ်တသ့န့ၣ်, ခီဖျိလၢအတၢ်အဲၣ်အဃိန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ, မိၢ်မ့ၢ်တၢ်ဆိၣ်ဂ့ၤလၢပှၤနုာ်လီၤလၢအလီၢ်တသ့န့ၣ်, ခီဖျိလၢ မိၢ်အတၢ်တူၢ်တၢ်အဃိန့ၣ်လီၤ. မိၢ်မ့ၢ်ပှၤတဂၤလၢအဘၣ်တူၢ်တၢ်, စးထီၣ်ဖဲအဝဲအဟုးအသးအိၣ်ထီၣ်, ဖိတဂၤအံၤဒ်သိးကဟဲတုၤလၢဟီၣ်ခိၣ်ချၢန့ၣ်, အဝဲဘၣ်တူၢ်ဝဲတၢ်အကလုာ်ကလုာ်န့ၣ်လီၤ. ယသ့ၣ်နီၣ်ထီၣ်က့ၤယတၢ်အိၣ်မူ, မ့ၢ်ဘၣ်တဲန့ၣ် ယဲန့ၣ် ယတမ့ၢ်ပှၤလၢအနၢ်လိၤဘၣ်. အဃိန့ၣ် ယမိၢ်န့ၣ်တဘျီအဝဲတဲ နၤတဂၤအံၤဘၣ်, နနာ်က့ၤထဲအံၤညါန့ၣ်, ယကပၢနုာ်က့ၤနၤလၢယဟၢဖၢပူၤလီၤ. ဖဲန့ၣ်အခါ ယဖိအိၣ်ခံဂၤလံ, အမိၢ်နမ့ၢ်အဲၣ်ဒိးပၢနုာ် နပၢနုာ်ထဲယၤတဂၤတသ့ဘၣ်, နလံၤမုၣ်ခံဂၤနာ်က့ နဘၣ်ပၢနုာ်လီၤ. ဘၣ်ဆၣ်နာ်က့ဒီး ပမ့ၢ်ကွၢ်က့ၤ မိၢ်အတၢ်အဲၣ်န့ၣ် တလီၤတူာ်လၢပဂီၢ်ဘၣ်. အဝဲဘၣ်တူၢ်တၢ်လၢပဝဲသ့ၣ် ဖိလံၤသ့ၣ်တဖၣ်အဂီၢ်, ဝဲပဒီပုၢ်ဝဲၢ်လွံၢ်ဂၤန့ၣ် ပဒိၣ်ထီၣ်ဘၣ်လၢမိၢ်မုၣ်ကမဲ, ဒီးဒီပုၢ်ဝဲၢ်လွံၢ်ဂၤအကျါ အပိာ်ခွါသၢဂၤန့ၣ် နါလံဖးတိ, ယမိၢ်န့ၣ်ဝဲ သရၣ်ဒိၣ်အါထူဧၢ, နပာ်တ့ၢ်န့ၢ်ယၤ နဖိခွါသၢဂၤအံၤန့ၣ် ယကဘၣ်မၤဒ်လဲၣ်. ယသ့ၣ်နီၣ်ထီၣ်က့ၤဖဲပဖိသၣ်အခါန့ၣ်, အမိၢ်န့ၣ် အဝဲမုၢ်ဂီၤခီန့ၣ် ဘၣ်လဲၤဆူလၢ်ဖးဃ့အဆၣ်, အဝဲဟံးန့ၢ်ဝဲလၢ်ဖးဃ့အထၢၣ်တဆၢန့ၣ်, ဒီးအဝဲလဲၤတဟံၣ်တဟံၣ် ဟးဆါဝဲအလၢ်ဖးဃ့, ဒီးဘါန့ၢ်ပှၤတၢ်, မုၢ်မုၢ်ခံးလီၤမးအဝဲဟဲက့ၤ အဝဲမ့ၢ်ဟဲက့ၤန့ၣ် ဟဲက့ၤစိာ်ဝဲဒၣ်တၢ်ဘူၣ်တၢ်စၢၤ, ယဝဲၢ်မုၣ်တဂၤလၢဟံၣ်ကပၤန့ၣ် ဝဲဒၣ်တၢ်လၢ auntie တဂၤန့ၣ်ဘၣ် လီၤဂာ်ဒ်သိးထိၣ်မိၢ်ပှၢ်, မုၢ်ဟဲက့ၤန့ၣ် ဘၣ်ဟဲက့ၤစိာ်န့ၢ်အဖိအလံၤအတၢ်အီၣ်တၢ်အီ, ဘၣ်တနံၤန့ၣ် ယမိၢ်န့ၣ်တဟဲက့ၤပၢၢ်ထီၣ်ဘၣ်. ဘၣ်လံ 8 နၣ်ရံၣ်တခီ 9 နၣ်ရံၣ်ကဘၣ်လီၤ. ပဒီပုၢ်ဝဲၢ်လွံၢ်ဂၤန့ၣ် ပတၢၣ်ပီၣ်လီၤပသးကဲ, အမိၢ်ဟဲက့ၤတတုၤဒံးဘၣ်. ဒီးပဒီပုၢ်ဝဲၢ်အကျါပှၤလၢအဒိၣ်ကတၢၢ်န့ၣ် မ့ၢ်ဒၣ်သရၣ်ဒိၣ်ပီလူထူ, နဘၣ်လဲၤဃုအမိၢ်လီၤ. အဝဲလဲၤဃု, ဟးဃုဝဲအမိၢ်လဲၤန့ၢ်ယါဟံၣ်ယဲန့ၣ် ဃုဝဲတဘၣ်. ဒီးဖဲန့ၣ်အခါန့ၣ် ပအိၣ်လၢကၠိကရၢၢ်ပူၤ, ပကူကၠိကရၢၢ်ဖဲန့ၣ်, ပကူကၠိကရၢၢ်ဖဲန့ၣ်န့ၣ် ဖဲန့ၣ်န့ၣ် ထံပူအလီၢ်လံၤအိၣ်တဖျၢၣ် ဖဲန့ၣ် အဝဲဟဲက့ၤဒီး အဝဲကွၢ်ဝဲဒၣ်လၢထံပူ အခီၣ်ထံးန့ၣ် ဖဲန့ၣ်ပှၤဆ့ၣ်နီၤတဂၤ မတၤလဲၣ်. အဝဲလဲၤလဲၤဘူၣ်ထီၣ်ဘူၣ်ထီၣ်ဒီး မ့ၢ်လၢအမိၢ်, ဒီးအဝဲလဲၤတဲအမိၢ်, ဘၣ်မနုၤတဟဲက့ၤလဲၣ် ပဒီပုၢ်ဝဲၢ်လွံၢ်ဂၤ ပခိးနၤ ပကအီၣ်မ့ၤဖဲပသးဝံၤလံ. အမိၢ်ကွၢ်ဒီးမ့ၢ် အမိၢ်တဲဝဲဒၣ်မလဲၣ်န့ၣ်, ယဟးဃုသုပၢ် အဖိခွါသၢဂၤန့ၣ် ယထိအီၤတန့ၢ်လၢအဃိန့ၣ် ယဃုသုပၢ် ယမ့ၢ်ထံၣ်န့ၣ် ယကတဲအီၤ, ဟဲက့ၤအိၣ်လၢယလီၢ်တဘျီ ဟဲက့ၤကွၢ်က့ၤနဖိခွါသၢဂၤ ယကက့ၤအိၣ်လၢနလီၢ်. ဘၣ်ဆၣ်သနာ်က့ဒီးဖဲ ပမၤက့ၤကစၢ်ယွၤအတၢ်မၤ ဖဲန့ၣ်အခါအဝဲအိၣ်မူဒံး, မုၢ်လဲၤတုၤလၢအအိၣ်န့ၣ် ယတဲအမိၢ် နတအဲၣ်ဒိးလဲက့ၤတၢ်လီၢ်လၢအပၢ်လဲၣ်, တဲယတလဲလၢၤဘၣ်. ဘၣ်မနုၤအဃိလဲၣ်, ဘၣ်မနုၤအဃိန့ၣ် သုတဆၢန့ၣ် သုမၤတၢ်သးခုကစီၣ်ကစၢ်ယွၤအတၢ်မၤ, သုကအုကစွါနးန့ၢ်ယၤ, အဃိန့ၣ်ဒီး ယအဲၣ်ဒိးအိၣ်မူလၢယကအုၣ်ယသးလၢသုမဲာ်ညါ. အဃိဒီးအဝဲအဘၣ်တၢ်တူၢ်တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအဒုးဒိၣ်ထီၣ်ပှၤ, ဒီးမ့ၢ်တၢ်လၢအကဲထီၣ်တၢ်ဘျုးတၢ်ဖှိၣ်လၢပဝဲသ့ၣ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် ပှၤကနၤဧၣ်မုၣ်ဖိ, ပှၤကနၤဧၣ်မုၣ်မိၢ်တဂၤ, မ့ၢ်ပှၤတခီဘီမုၢ်ဖိလီၤ. ခီဖျိလၢအဖိမုၣ်တၢ်နါဒီးအီၤန့ၣ် အဝဲလဲၤဆူကစၢ်ခရံာ်အအိၣ်, တဲကစၢ်ခရံာ်လၢကဟဲမၤဘျါန့ၢ်အဖိမုၣ်. ကစၢ်ခရံာ်တဲအီၤဆါဆါဘျါဘျါလီၤ. ယတၢ်ဟဲလီၤတဘျီညါအံၤန့ၣ် မ့ၢ်ဒၣ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်လီၤ. တမ့ၢ်လၢပှၤကလုာ်ဂၤအဂီၢ်. ယဆိကမိၣ်ကစၢ်ခရံာ်ကပာ်တဲအသးလီၤ. ဒီးတုၤဒၣ်လဲာ်န့ၣ် ကစၢ်ခရံာ်တဲအီၤလၢ တၢ်လၢဖိကအီၣ်တၢ်န့ၣ် ပှၤကဒုးအီၣ်လၢထွံၣ်ဧါ. မိၢ်တဂၤအံၤဘၣ်တၢ်ထိၣ်အီၤလၢထွံၣ်ဒၣ်လဲာ်, ပှၤကတိၤအီၤဆါဆါဘျါဘျါ, ပှၤတအရေးစိုက်အီၤဘၣ်. ဘၣ်ဆၣ်သနာ်က့ဒီး အဝဲအသးတဟးဂီၤဘၣ်. ဘၣ်တူၢ်တၢ်, ဒ်သိးဖိမုၣ်တဂၤအံၤန့ၣ်ကဘျါက့ၤ. အဃိန့ၣ်ဒီးအဝဲတဲဝဲဒၣ် ကစၢ်ဧၢ, ထွံၣ်န့ၣ်မ့ၢ်တအီၣ်ဘၣ်ဖိသ့ၣ်တဖၣ် အတၢ်အီၣ်တၢ်အီသနာ်က့ဒီး တၢ်အီၣ်တၢ်အီလၢအလီၤတဲာ်လၢ စီၤနီခိၣ်အဖီလာ်န့ၣ် အိၣ်ဒီးအခွဲးလၢကအီၣ်ဝဲကစီဒီလီၤ. ကစၢ်ခရံာ်ကမၢကမၣ်ဒိၣ်မး, ဖိမုၣ်ဧၢ, နတၢ်နာ်ဒိၣ်အါကံလီၤ. အဃိန့ၣ် ဒ်နတၢ်နာ်အသိးန့ၣ် တၢ်ကကဲထီၣ်ဒီးနၤ. ထံၣ်ဘၣ်လၢအဖိမုၣ်ဘျါက့ၤဝဲ ခီဖျိလၢမိၢ်တဂၤအံၤအတၢ်တူၢ်တၢ်, ပှၤတအရေးစိုက်အီၤဘၣ်, ပှၤကတိၤအီၤဆါဆါဘျါဘျါသနာ်က့ဒီး အဝဲအိၣ်ဒီးတၢ်တူၢ်ကဲခီၣ်ကဲ လၢဖိမုၣ်တဂၤအံၤကဘျါက့ၤအဂီၢ်လီၤ. အဃိန့ၣ်ဒီးမိၢ်န့ၣ်မ့ၢ်တၢ်ဆိၣ်ဂ့ၤ လၢပှၤနုာ်လီၤလၢအလီၢ်တသ့ဘၣ် ခီဖျိလၢအဝဲသ့ၣ်ဘၣ်တၢ်တူၢ်တၢ်အဃိန့ၣ်လီၤ. ပှၤအါဂၤတူၢ်တၢ်ဒ်မိၢ်သ့ၣ်တဖၣ်တကဲဘၣ်. နမ့ၢ်ကွၢ်တစဲန့ၣ် ပှၤကတူၢ်တၢ်လၢနဂီၢ်န့ၣ် တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ဒီးမိၢ်မ့ၢ်ပှၤလၢအတူၢ်တၢ်လၢဖိကဘၣ်ဘျုးဘၣ်ဖှိၣ်အဂီၢ်န့ၣ်လီၤ. ဒီးတၢ်ဂ့ၢ်သၢမံၤတမံၤဒီးအကတၢၢ်တမံၤ, မိၢ်မ့ၢ်တၢ်ဆိၣ်ဂ့ၤလၢပှၤနုာ်လီၤလၢအလီၢ်တသ့န့ၣ် ခီဖျိလၢမိၢ်အတၢ်သူၣ်ဒူသးဒူန့ၣ်လီၤ. မိၢ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်ဒူသးဒူလီၤ. ပမ့ၢ်ကွၢ်က့ၤဖဲ 1915 အဘၢၣ်စၢၤဖဲန့ၣ်န့ၣ် ပကထံၣ်ဘၣ် Russia Revolution, Russia တော်လှန်ရေး အခေတ်ဖဲန့ၣ်န့ၣ် ပှၤလၢအကွဲးလံာ်မံၤဟူသၣ်ဖျါလၢအမ့ၢ်ဝဲဒၣ် Gorky, Maxim Gorky န့ၣ် အဝဲကွဲးဝဲဒၣ်တၢ်ဂ့ၢ်ဖိတခါ, တၢ်ဂ့ၢ်ဝဲန့ၣ်မ့ၢ်တၢ်ဂ့ၢ်အမ့ၢ်အတီလီၤ. ဖိခွါတဂၤလၢအမံၤမ့ၢ်ဝဲဒၣ် Novgorod, အဝဲန့ၣ်မ့ၢ်ပှၤတဂၤလၢအပၢၢ်ဆၢတၢ်တဂၤ, မၤတော်လှန်ရေး, အဝဲဆန္ဒပြ ဒ်သိးကမၤန့ၢ်တၢ်ခွဲးတၢ်ယာ် ဒ်အမ့ၢ်ထံဖိကီၢ်ဖိတဂၤအသိး, ဘၣ်ဆၣ်ဖိခွါတဂၤအံၤန့ၣ် ဘၣ်တၢ်ဖီၣ်န့ၢ်အီၤ, ဘၣ်တၢ်ဖီၣ်န့ၢ်အီၤဒီးဘၣ်တၢ်ပၢနုာ်အီၤလၢဃိာ်ပူၤ, ဒီးဖဲန့ၣ်န့ၣ် အမိၢ်န့ၣ် တသ့လံာ်သ့လဲဘၣ်. အတၢ်ကူၣ်ဘၣ်ကူၣ်သ့တအိၣ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢဖိခွါတဂၤအံၤ ဘၣ်တၢ်ဖီၣ်န့ၢ်အီၤန့ၣ် အဝဲဃုက့ၤဝဲဒၣ်အဖိခွါမၤတၢ်မနုၤလဲၣ်. အဝဲထံၣ်ဝဲဒၣ်အဖိခွါန့ၣ် မၤဝဲဒၣ်နီၣ်တယၢ် လၢကဟးဆန္ဒပြအဂီၢ်, အဃိန့ၣ်ဒီး အဝဲဟံးထီၣ်ဝဲဒၣ်အဖိခွါအနီၣ်တယၢ်ဒီး အနီၢ်ကစၢ်ဒၣ်ဝဲထဲတဂၤဧိၤန့ၣ် လၢကျဲမုၢ်ခိၣ်န့ၣ် အဝဲဆန္ဒပြဝဲ လၢအဖိခွါအလီၢ်န့ၣ်လီၤ. မ့ၢ်မိၢ်တဂၤလၢအိၣ်ဒီးတၢ်သူၣ်ဒူသးဒူ လၢဖိခွါတဂၤအံၤအဂီၢ်န့ၣ်လီၤ. လၢပအိၣ်ကၠိ အတီၤ 10 ဖဲန့ၣ်န့ၣ် ပမၤလိဘၣ်ကလၤဝါကျိာ် ဖဲန့ၣ်န့ၣ် အဖံသရၣ်မုၣ်လ့တယၢ်ဝံၣ်လီၤန့ၣ် အဝဲသိၣ်လိပှၤတၢ်တဲဖိတခါ, တၢ်တဲဝဲန့ၣ်န့ၣ် မ့ၢ်ဝဲဒၣ် မိၢ်တဂၤအဂ့ၢ်, မိၢ်လၢအိၣ်ဒီးတၢ်သူၣ်ဒူသးဒူ. တဘျီန့ၣ် မိၢ်တဂၤန့ၣ် အဝဲပာ်လီၤဝဲဒၣ်အဖိအီၣ်နုၢ်ဖိတဂၤလၢအကပၤ ဒီးအဝဲမၤတၢ် ဖဲန့ၣ်န့ၣ် လံာ်ဖးဒိၣ်တဘ့ၣ်န့ၣ် စိၣ်မ့ၢ်နီၤ, လံာ်ဖးဒိၣ်တဘ့ၣ်န့ၣ် ဟဲယူၤလီၤတဘျီဃီ, က့ၤစိာ်ထီၣ်ဝဲဒၣ်အဖိ ဖိတဂၤအံၤ, ဖိလၢအအီနုၢ်ထံတဂၤန့ၣ်, လံာ်တဘ့ၣ်အံၤက့ၤစိာ်ထီၣ်ဖိဒီး ပှၤအါဂၤပှၤထံၣ်ဒီးပှၤကိး ပှၤနီၣ်ကွံာ်လံာ်ဖးဒိၣ်တဘ့ၣ်န့ၣ် တန့ၢ်ဘၣ်. လံာ်ဖးဒိၣ်တဘ့ၣ်န့ၣ် အဝဲစိာ်ထီၣ်ဝဲဒၣ်ဖိသၣ်တဂၤအံၤဒီး က့ၤဆူကစၢၢ်ဖးထီန့ၣ် လၢအသွံအိၣ်အလီၢ်. ဖဲန့ၣ်န့ၣ် ပှၤအါဒံအါဂၤ ဘၣ်ယိၣ်ဘၣ်ဘီတၢ်လီၤ. ဖိသၣ်တဂၤအံၤန့ၣ် ကမၤဒ်လဲၣ်, လံာ်တဘ့ၣ်အံၤက့ၤစိာ် ဖိသၣ်တဂၤအံၤလၢကစၢၢ်ဖးထီလၢအသွံ, ဖိသၣ်တဂၤအံၤဒုးတၢ်ကီတၢ်ခဲလီၤ. အဝဲသ့ၣ်ဘၣ်ယိၣ်ဘၣ်ဘီတၢ်အဆၢကတီၢ်န့ၣ် အဝဲသ့ၣ်ထံၣ်ဝဲဒၣ်ပှၤတဂၤလဲၤထီၣ်လၢကစၢၢ်ခိၣ် ကစၢၢ်အလိၤဖဲန့ၣ်န့ၣ်, ပှၤကွၢ်တဘျီမ့ၢ်လၢမိၢ်, ပှၤပိာ်ခွါတီၢ်ယိာ်တၢ်ယိာ်န့ၣ် ထီၣ်ဝဲကစၢၢ်ဝဲန့ၣ်တဘူၣ်ဘၣ်. ဘၣ်ဆၣ်သနာ်က့ မိၢ်တဂၤအံၤန့ၣ် ခီဖျိလၢဖိအဃိန့ၣ် အဝဲထီၣ်ဝဲကစၢၢ်, အိၣ်လၢခံပှၤအိၣ်လၢတၢ်ဖးလၢ်တဆဲန့ၣ် ဘၣ်ဘါထုကဖၣ် ဘၣ်ကိၢ်ဘၣ်ဂီၤတၢ်လၢမိၢ်တဂၤအံၤအဂီၢ်, ဘၣ်ဆၣ်သနာ်က့ ပထံၣ်ဘၣ်လၢမိၢ်တဂၤအံၤန့ၣ် လဲၤထီၣ်လၢကစၢၢ်ဖီခိၣ်, လဲၤတုၤလၢလံာ်ဖးဒိၣ်တဘ့ၣ်အသွံ, ဒီးဟဲက့ၤစိာ်လီၤဝဲအဖိ, ဖဲအဝဲဟဲက့ၤလီၤအဆၢကတီၢ်န့ၣ် ပှၤကမျၢၢ်သ့ၣ်တဖၣ်န့ၣ် ဒဲစုဟ့ၣ်ဂံၢ်ဟ့ၣ်ဘါ ခီဖျိလၢမိၢ်တဂၤအံၤအတၢ်သူၣ်ဒူသးဒူအဃိန့ၣ်လီၤ. အဃိန့ၣ်ဒီး မုၢ်ဆါတနံၤညါအံၤန့ၣ် အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢသ့ၣ်ညါက့ၤ မိၢ်အတၢ်မ့ၢ်တၢ် တဘျီဘျီန့ၣ် ပတသ့ၣ်ညါက့ၤမိၢ်အတၢ်အဲၣ်, တဘျီဘျီပတသ့ၣ်ညါက့ၤမိၢ်အတၢ်တူၢ်ဆါခီၣ်ဆါအသးလၢပဂီၢ်ဘၣ်. တဘျီဘျီပတသ့ၣ်ညါက့ၤမိၢ်န့ၣ်အိၣ်ဒီးတၢ်သူၣ်ဒူသးဒူ လၢပဝဲသ့ၣ်ဖိလံၤသ့ၣ်တဖၣ်အဂီၢ်ဘၣ်. အဃိန့ၣ်ဒီး မ့ၢ်တၢ်လၢအလီၤသးအုးဒိၣ်မးလၢမိၢ်သ့ၣ်တဖၣ်အဂီၢ်လီၤ. ယဲယနီၢ်ကစၢ်ဒၣ်ယဲ ယထံၣ်ဘၣ်ယမိၢ်န့ၣ်မ့ၢ်ပှၤလၢအိၣ်ဒီးတၢ်သူၣ်ဒူသးဒူ. တၢ်သူၣ်ဒူသးဒူန့ၣ်တမ့ၢ်လၢဟးအဲၣ်နၢအဲၣ်ဃာ်ပှၤဂၤဘၣ်. တဘျီန့ၣ် ဆဲးကါတခိၣ်ဟဲကိးဝဲဒၣ်ယမိၢ်, ကံၢ်ကစၢ်တဂၤန့ၣ်ကိးနၤဒဲး, မၢယဟဲစိာ်နၤ ဆဲးကါဟဲစိာ်အီၤ, အဝဲဆိကမိၣ်ဝဲဒၣ်ပှၤကွဲအီၤတၢ်ဘါ အဝဲလဲၤတုၤလၢပှၤဟံၣ်တဘျီဃီန့ၣ် ပှၤကတိၤလီၤ ပှၤဆိၣ်လီၤ, ပှၤတဲအီၤမျိုးမျိုးလီၤ. ဒီးအဝဲဟဲက့ၤဒီးမဲာ်ထံမဲာ်နိလီၤ. ဟဲက့ၤဒီးမဲာ်ထံမဲာ်နိ ဟဲက့ၤတုၤလၢဟံၣ်န့ၣ် ယဝဲၢ်ခံဂၤတဂၤ သရၣ်စံလၣ်န့ၣ် အဝဲထံၣ်ဝဲအမိၢ်ဟဲက့ၤလၢမဲာ်ထံမဲာ်နိတဘျီဃီန့ၣ် အဝဲလဲၤဟံးထီၣ်ဝဲဒၣ်ဒီ, တၢ်ကလဲၤဆူဟံၣ်တဖျၢၣ်န့ၣ် ယမိၢ်န့ၣ်ထုးဃာ်အစု, ဖိခွါတဘၣ်လဲၤတဂ့ၤ, အမိၢ်တရှုံးဘၣ်, အမိၢ်နၢၤလီၤ. ယဆိကမိၣ်ကွၢ်ယမိၢ်တဂၤအံၤန့ၣ် ဘၣ်မနုၤအဃိအဝဲတဲဝဲအဝဲနၢၤလဲၣ်. ယမၤက့ၤကစၢ်ယွၤအတၢ်မၤယသ့ၣ်ညါက့ၤ ဟံၣ်ဖိဃီဖိတဒူၣ်န့ၣ် ခဲအံၤကဲထီၣ်ယတၢ်အိၣ်ဖှိၣ်ဖိ, ယလဲၤကဲဘၣ်တၢ်အိၣ်ဖှိၣ်သရၣ်လၢအဝဲသ့ၣ်အအိၣ်, အဝဲမ့ၢ်တၢ်တခါလၢယထံၣ်ဘၣ်လၢယမိၢ်အတၢ်မၤနၢၤန့ၣ်လီၤ. အဃိဒီးမိၢ်သ့ၣ်တဖၣ်န့ၣ် အိၣ်ဒီးတၢ်သူၣ်ဒူသးဒူ, အလီၢ်အိၣ်လၢပကဘၣ်ယူးယီၣ်ပာ်ကဲအဝဲသ့ၣ်, မ့ၢ်မိၢ်သ့ၣ်တဖၣ်လၢအဲၣ်ပှၤ, အဝဲသ့ၣ်အတၢ်အဲၣ်န့ၣ် ပှၤနုာ်လီၤဟံးန့ၢ်အလီၢ်တသ့ဘၣ်. ပှၤအဲၣ်ပှၤဒ်သိးမိၢ်အတၢ်အဲၣ်တသ့ဘၣ်. အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်တူၢ်ဘၣ်ခီၣ်ဘၣ်လၢပဝဲဖိသ့ၣ်တဖၣ်အဂီၢ်, ပှၤအါဂၤန့ၣ်ကတူၢ်တၢ်လၢပဂီၢ်ဒ်မိၢ်အသိးန့ၣ်တအိၣ်ဘၣ်. ဒီးမိၢ်သ့ၣ်တဖၣ်န့ၣ် မ့ၢ်ပှၤလၢအိၣ်ဒီးတၢ်သူၣ်ဒူသးဒူအဃိန့ၣ် အလီၢ်အိၣ်လၢပကဘၣ်သ့ၣ်ညါက့ၤတၢ်လၢမိၢ်န့ၣ် မ့ၢ်တၢ်ဆိၣ်ဂ့ၤလၢပှၤနုာ်လီၤလၢအလီၢ်တသ့ဘၣ်. မိခင်ဆိုတာ အစားထိုးလို့မရတဲ့ ကောင်းကြီးမင်္ဂလာ ဖြစ်ပါတယ်။ Mother is a blessing that no one can replace. ပှၤနုာ်လီၤလၢအလီၢ်တသ့ဘၣ်န့ၣ် အလီၢ်အိၣ်လၢပဝဲသ့ၣ်ဖိသ့ၣ်တဖၣ် ပကဘၣ်သ့ၣ်ညါ, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢအပာ်ဒိၣ်ယူးယီၣ်ပာ်ကဲမိၢ်သ့ၣ်တဖၣ်လီၤ. ပဝဲတနီၤနီၤဒုး ပမိၢ်ဒုးကအိၣ်မူဒံး, ပဝဲတနီၤနီၤဒုး ပမိၢ်ကလဲၤပူၤကွံာ်ဟီၣ်ခိၣ်လီၤ. ယဲယနီၢ်ကစၢ်ဒၣ်ယဲ ယမိၢ်လဲၤပူၤကွံာ်ဟီၣ်ခိၣ်လံ. ဘၣ်ဆၣ်သနာ်က့ဒီး ယနာ်လၢအဝဲခဲအံၤကကွၢ်လီၤယၤလၢမူခိၣ်, ဒီးကသးမံကစီဒီန့ၣ်လီၤ. အဃိန့ၣ် ပဝဲသ့ၣ်ဖိလံၤကိးဒ်နီၢ်ဂၤဒဲး, မ်ပကမ့ၢ်ပှၤသ့ၣ်တဖၣ်လၢ မိၢ်ကသးမံလၢပတၢ်အိၣ်မူအဃိန့ၣ်, မ့ၢ်ပတၢ်ဆၢဂ့ၤဆၢဝါဒီးဟ့ၣ်ဂံၢ်ဟ့ၣ်ဘါလိာ်ပသး လၢပကသ့ၣ်ညါက့ၤမိၢ်န့ၣ် မ့ၢ်တၢ်ဆိၣ်ဂ့ၤ လၢပှၤနုာ်လီၤလၢအလီၢ်တသ့ဘၣ်န့ၣ် ပကဘၣ်သ့ၣ်ညါ ဒီးပကဘၣ်ပာ်လုၢ်ပာ်ပှ့ၤက့ၤ ပမိၢ်သ့ၣ်တဖၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤမိၢ်ကိးဒံနီၢ်ဂၤဒဲး, ဃုာ်ဒီးပဝဲသ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်ပတံၤသရၣ်ဒိၣ်ဒိၣ်နီၢ်မး လၢဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. ဒီးအခဲအံၤန့ၣ် ပကလဲၤဆူတၢ်ထၢဖှိၣ်အဆၢကတီၢ်, ပကလဲၤဆူလၢတၢ်ထၢဖှိၣ်အဆၢကတီၢ်, ဒီးလၢတၢ်ထၢဖှိၣ်အကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ဒီးလၢတၢ်ထၢဖှိၣ်ဝံၤအလီၢ်ခံ ပှၤလၢကလုၢ်ထီၣ်န့ၢ်ပှၤတမၤဘူၣ် လၢအမ့ၢ်ဝဲဒၣ်ပပုၢ်ဒ့မုၣ် နီၢ်ခွဲးဖီန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးအခဲအံၤဒုန့ၣ် ပကလဲၤလၢတၢ်မၤလၤကပီၤက့ၤ ပမိၢ်သးဘိသ့ၣ်တဖၣ်အဆၢကတီၢ်န့ၣ်လီၤ. ဒီးပသးခုဒီးစံးဘျုးက့ၤကစၢ်ယွၤဒိၣ်မး လၢကစၢ်ယွၤဟ့ၣ်ပှၤမိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် တမ့ၢ်ထဲဟ့ၣ်ပှၤမိၢ်ဘၣ်, ဟ့ၣ်ဃုာ်ဒီးပှၤလၢမိၢ်အတၢ်အဲၣ်, မိၢ်အတၢ်ခူဘံၣ်ကယာ်ဘၢပှၤ, ဒီးမိၢ်အတၢ်သူၣ်ဒူသးဒူသ့ၣ်တဖၣ် လၢပဝဲဖိမုၣ်ဖိခွါသ့ၣ်တဖၣ်အဂီၢ်အဃိဒီး, ပတစံးဘျုးဘၣ်ကစၢ်ယွၤ, ဒီးလီၤဆီဒၣ်တၢ်န့ၣ် ပတစံးဘျုးဘၣ်ပမိၢ်သ့ၣ်တဖၣ်ဒီး ပအိၣ်တသ့တန့ၢ်ဘၣ်. အဃိဒီး ဆၢကတီၢ်ခဲအံၤ ပအိၣ်ဒီးပှၤလၢကတိၤဒိၣ် ဒီးစံးဘျုး ဆၢဂ့ၤဆၢဝါမိၢ်သ့ၣ်တဖၣ် လၢပတံၤသရၣ်သးဒံန့ၣ်လီၤ. ဒီးခဲကၢၢ်လၢတၢ်ဟ့ၣ်မၤလၤကပီၤအဆၢကတီၢ်စ့ၢ်ကီးန့ၣ် ပကနၢ်ဟူဘၣ်တၢ်သးဝံၣ်ဆၢဂ့ၤဆၢဝါအမုာ်တယုၢ် လၢပ ပုၢ်ဒ့မုၣ် မမၤအံၤအု ဒီးဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးအခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ် လၢပတံၤသရၣ်သးဒံအစုပူၤ လၢအဝဲဒၣ်ကကတိၤဒိၣ် ဒီးစံးဘျုး ဒီးဆၢဂ့ၤဆၢဝါမိၢ်န့ၣ်လီၤ. ဆိကတၢၢ်န့ၣ် စံးဘျုးကစၢ်ယွၤ လၢသးဒီဖျၢၣ်လီၤ. ဒ်န့ၣ်အသိး စံးဘျုးဘၣ်က့ၤစ့ၢ်ကီး ဖိဒိၣ်သရၣ်လုၢ်ဒိၣ်ပှ့ၤဒိၣ် ပှၤပၢၤလီၢ်ဆ့ၣ်နီၤ လၢအဟ့ၣ်ယၤတၢ်ဆၢကတီၢ်ဒီးတၢ်ခွဲးတၢ်ယာ်, တဲဆိယၤကိၣ်လၢဒီနွံလံ, ယဲယၤအီၤ ယထၢမုၢ်ထၢမၢ် သူၣ်ပ့ၤနီၣ်သးပ့ၤနီၣ်, အဃိသတးဒီး ဒ်သးစီဆှံထိ ဒီးယကတဲလီၤ မိၢ်မ့ၢ်တၢ်လုၢ်ဒိၣ်ပှ့ၤဒိၣ်, ဒ်မ့ၢ်ကပဝဲၢ်သရၣ်ဒိၣ် doctor တဲတ့ၢ်လံဝဲအသိးလီၤ အနၢ်မဲာ် မ့ၢ်ယွၤအတၢ်ဟ့ၣ်လိၤလိၤ ဆူပဝဲဖိမုၣ်ဖိခွါသ့ၣ်တဖၣ် ဒီးဝၤသ့ၣ်တဖၣ်ပဂီၢ်အဃိန့ၣ်လီၤ. စံးဘျုးက့ၤယွၤ, စံးဘျုးဘၣ်က့ၤ ဖိဒိၣ်သရၣ်လုၢ်ဒိၣ်ပှ့ၤဒိၣ် ပှၤပၢၤလီၢ်ဆ့ၣ်နီၤ လၢအဟ့ၣ်ယၤတၢ်ဆၢကတီၢ်ဒီးတၢ်ခွဲးတၢ်ယာ်ဒ်သိးအဃိန့ၣ်လီၤ. ဒ်န့ၣ်အသိး စံးဘျုးဘၣ်က့ၤ ပှၤစီဆှံကိးဒံကိးနီၢ်ဂၤဒဲး, တၢ်မ့ၢ်စူၢ်မ့ၢ်အုၣ် မိၢ်လံၤဝဲသးမ့ၢ်တဘၣ်လီၢ်ဘၣ်စးဘၣ်ဆၣ်သနာ်က့န့ၣ် ပထံၣ်လိာ်သကိးဘၣ်ပသးလၢကစၢ်ယွၤအဂီၢ်အပူၤ, ဒ်န့ၣ်အသိးလၢကလံၤကျါစ့ၢ်ကီးန့ၣ်န့ၣ် ပှၤစီဆှံတဖၣ်ကအိၣ်ဝဲအါအါဂီၢ်ဂီၢ်လီၤန့ၣ် အဝဲအံၤပနာ်အီၤ ပတမၢအီၤအလီၢ်တအိၣ်ဘၣ်နီၤ. တၢ်ခဲလၢာ်န့ၣ် ကလၢထီၣ်ပှဲၤထီၣ်ဝဲ, ဒီးကမ့ၢ်တၢ်လၢအမၤမံမၤမုာ်က့ၤမိၢ်သ့ၣ်တဖၣ် အသးလၢမိၢ်အမုၢ်နံၤဒ်သိးအံၤန့ၣ် အဝဲအံၤပတမၢအီၤအလီၢ်တအိၣ်ဘၣ်န့ၣ်လီၤ. မ် လံာ်တၢ်ကတိၤဒိ အဆၢဖးဒိၣ် 31 အဆၢဖိ 10 လီၤ. မ့ၢ်မတၤထံၣ်န့ၢ်အမါ လၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မလၤတက့ၢ်လီၤ. ပမ့ၢ်ကနၣ်အီၤလီၤတံၢ်လီၤဆဲးန့ၣ် မ့ၢ်က ပပၢ်သရၣ်ဒိၣ် doctor တဲဝဲလၢာ်လံ, တၢ်ဟ့ၣ်ဂံၢ်ဘါမ့ၢ်ဂ့ၤ, တၢ်ကတိၤတခူထီၣ်ဖိသ့ၣ်တဖၣ်မ့ၢ်ဂ့ၤ, တၢ်ဟ့ၣ်လၤကပီၤ မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်မ့ၢ်ဂ့ၤန့ၣ် လၢာ်လံဘၣ်နီၤ. မ့မ့ၢ်လၢခဲအံၤအီၤဒုဒီး ယကတဲက့ၤဒၣ်တစဲးဖိန့ၣ်လီၤ. ပစံးဘျုးယွၤ လၢအဟ့ၣ်ပဝဲ ဖိမုၣ်ဖိခွါသ့ၣ်တဖၣ်ဒီးဝၤသ့ၣ်တဖၣ်လၢမိၢ်အဃိန့ၣ်လီၤ. ပစံးဘျုးကစၢ်ယွၤ လၢအတ့လီၤန့ၢ်ပှၤလၢမိၢ်နီၢ်အံၤအု, မ့ၢ်တဒိကနၣ်ကစၢ်ယွၤအကလုၢ်ဘၣ်ဆၣ်သနာ်က့ ပစံးဘျုးအီၤအလီၢ်အိၣ်, မ့ၢ်ဂ့ၢ်ဒ်လဲၣ်မိၢ်ဆိကတၢၢ် လၢပဝဲနၤယၤ ဖိမုၣ်ဖိခွါသ့ၣ်တဖၣ် ပဂီၢ်အဃိန့ၣ်လီၤ. မိၢ်နီၢ်အံၤအု မ့ၢ်ဒိကနၣ်ကစၢ်ယွၤအကလုၢ်ဘၣ်ဖုးသၢပျၢၤန့ၣ် မ့ၢ်မံစီၤသးဒ်အိၣ်ဖျဲၣ်ထီၣ်ဝဲသ့တသ့နီၤ. အဃိသတးဒီးတၢ်ခဲလၢာ်န့ၣ် ပှၤကညီတဂၤလၢအလီၤတူၢ်လိာ်ယွၤအတၢ်ဘၣ်သး, အဝဲအံၤကမ့ၢ်ပှၤကညီတဂၤလၢ အမၤနၢၤတၢ် ဒီးလီၤက့ၤမိၢ်နုၢ်ထံ ကတူၢ်ဝဲဒၣ်န့ၣ် ကဘၣ်မ့ၢ်ဝဲဒၣ်ဖိ လၢအနၢ်ပၢၢ်ကစၢ်ယွၤအတၢ်ရဲၣ်တၢ်ကျဲၤ လီၤတံၢ်လီၤဆဲးစ့ၢ်ကီးန့ၣ်လီၤ. သရၣ်ဖးဒိၣ်တဂၤစံးဝဲဒၣ်ဒ်အံၤ, မိၢ်မ့ၢ်ကစၢ်ယွၤအခၢၣ်စး, တူၢ်လိာ်အီၤသ့မးဘၣ်. မိၢ်မ့ၢ်ကစၢ်ယွၤအခၢၣ်စး, ပှၤလၢအတူၢ်လိာ်သ့ဝံသးစူၤယူၢ်ထီၣ်စု တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. မိၢ်မ့ၢ်ကစၢ်ယွၤအခၢၣ်စး လၢပဝဲဖိမုၣ်ဖိခွါ ဒီးဝၤသ့ၣ်တဖၣ်အဂီၢ်, မ့ၢ်ဒ်သိးဒီးမိၢ်သ့ၣ်တဖၣ်အံၤ ကကွၢ်ဘၣ်ဖိသ့ၣ်တဖၣ် ဒီးဟံၣ်ခိၣ်ဃီခိၣ်လၢအမ့ၢ်ဝၤ ဘူးဘူးတံၢ်တံၢ်အဂီၢ်န့ၣ်လီၤ. မ့ၢ်ကစၢ်ယွၤအခၢၣ်စး, ကစၢ်ယွၤပာ်လီၤဝဲအခၢၣ်စးခီဖျိမိၢ် လၢပဝဲဖိမုၣ်ဂ့ၤ ဖိခွါဝါသ့ၣ်တဖၣ်ပဂီၢ်န့ၣ်လီၤ. ညီနုၢ်ပယီၤဖိတၢ်ကတိၤအိၣ်, ပှၤကညီတၢ်ကတိၤနာ်က့အိၣ်လီၤ, တမ့ၢ်ထဲပယီၤတၢ်ကတိၤဘၣ်. ဆင်စီးပြီး မြင်းရန်တာကိုပဲ မြင်ချင်တယ်။ ဆင်နင်းပြီး မြင်းကန်တာကို မမြင်ချင်ဘူး။ အဝဲန့ၣ်မိၢ်ပၢ်အတၢ်အဲၣ်, ဒီးတနံၤအံၤ လၢမိၢ်မုၢ်နံၤ လီၤဆီဒၣ်တၢ် မိၢ်သ့ၣ်တဖၣ်အတၢ်အဲၣ် အတၢ်ခုကယာ် ဒ်န့ၣ်အသိးအတၢ်လုၢ်ဒိၣ်ပှ့ၤဒိၣ် ရူးသဲးလၢကစၢ်ယွၤဟ့ၣ်အီၤ, ဒီးရၤလီၤက့ၤကဒီးဝဲဆူနၤယၤ လၢအမ့ၢ်ပဝဲဖိမုၣ်ဖိခွါသ့ၣ်တဖၣ်ပဂီၢ်န့ၣ်လီၤ. တၢ်ကတိၤမိၢ်လၢအမ့ၢ်မါ ဒ်မုၢ်ကပသရၣ်ဒိၣ် doctor စံးဝဲအသိးလီၤ. နဆီတလဲအီၤဒီးတၢ်အုၣ်အဃၣ်မနုၤမးတန့ၢ်ဘၣ်ဒီး မိၢ် မ့တမ့ၢ် မါ မဟါတနံၤလီၤ ယလံၤခွါထံၣ်တၢ်ဂ့ၤ, လဲၤစိာ်ဝဲဒၣ်တၢ်ဘိၣ်ခံဘိၣ် လၢကၠိကၠိအံၤအပူၤ, ယလံၤခွါထံၣ်တၢ်ဂ့ၤအိၣ်ဖျဲၣ် ဝံသးစူၤသးဂဲၤဆၢထၢၣ်တစဲး, ဂဲၤထၢၣ်ပူၤဒဲး, ဆၢထၢၣ်ဒူဒူပူၤဒဲး, တၢ်ဘျုးလီၤ. နဆၢထၢၣ်အဃိန့ၣ် အဝဲန့ၢ်လါအံၤကပီၤ, နမိၢ်, နပၢ်, န့ၢ်လါကပီၤက့ၤကစၢ်ယွၤလၢမိၢ်မုၢ်နံၤ, လဲၤစိာ်ဝဲတၢ်ဘိၣ်ခံဘိၣ်, ဒီးတဲဝဲဒၣ်ဒ်အံၤ, အညါအိၣ်ဧါဒီး အညါလၢပဟံၣ်အီၤန့ၣ်အိၣ်တဘျုးဂၤညါ, မ့ၢ်အညါဖျဲၣ်တဂၤလဲၣ်, အညါလၢအညါစၢ်အိၣ်, အညါလၢအညါပှၢ်အိၣ်, တဲဝဲဒၣ်, အညါ, မၢယဲဆၢတၢ်ဆိၣ်ဂ့ၤအဘိၣ် ဖဲလၢမိၢ်အမုၢ်နံၤဧၢ, တၢ်ဘျုးတၢ်ဖှိၣ်လီၤ. ဘျီ, ယတဲဝဲအီၤ, ညါဖျဲၣ်တဂၤလဲၣ်, ဘျီဒီးယလံၤခွါထံၣ်တၢ်ဂ့ၤန့ၣ် ကွၢ်ယမဲာ်တဲဝဲဒၣ်, နမါလဲၣ်. အဃိသတးဒီးတၢ်လၢယအဲၣ်ဒိးတဲလၢကတီၢ်နၣ်ရံၣ်န့ၣ် မါ လၢအမ့ၢ်မိၢ်န့ၣ် နဆီတလဲအီၤဒီး တၢ်အုၣ်အဃၣ်မနုၤမးတန့ၢ်ဘၣ်န့ၣ် မၤက ယလံၤခွါထံၣ်တၢ်ဂ့ၤပာ်ဖျါထီၣ်ဝဲ ရှဲရှဲဖိလီၤ. ယနီၤဖးအီၤတဘၣ်ဒံးဘၣ်, ယသးအိၣ် 45 နံၣ်လံ, 54 နံၣ်လံ. မဟါတနံၤန့ၣ် တၢ်လၢအဒုးသ့ၣ်နီၣ်ထီၣ်က့ၤယၤ, ဒီးမိၢ်မ့တမ့ၢ်မါ လၢယနီၤဖးအီၤ ဂ့ၤဂ့ၤကလဲာ်ကဘၣ်အဂီၢ်န့ၣ် ယလံၤခွါထံၣ်တၢ်ဂ့ၤ တဲဝဲဒၣ်, ညါအိၣ်ဧါ, ညါအဂၤအါအံၤဒီတဘၣ်အဃိ, ညါလၢအမ့ၢ်နမါန့ၣ် မိၢ်, အဃိသတးဒီး ကစၢ်ယွၤအတၢ်ဆိၣ်ဂ့ၤတခါအံၤ နတဲက့ၤဒ်လဲၣ်မး နတဲက့ၤတသ့တဲက့ၤတဘၣ်လၢၤဘၣ်န့ၣ်လီၤ. မ့ၢ်မိၢ်, မိၢ်မ့ၢ်ပှၤတဂၤလၢအလုၢ်ဒိၣ်ပှ့ၤဒိၣ် လၢနီၢ်ခိခိၣ်လၢနီၢ်သးသး လၢပဝဲနၤယၤ ဖိမုၣ်ဂ့ၤ ဖိခွါဝါသ့ၣ်တဖၣ်ပဂီၢ်န့ၣ်လီၤ. မိၢ်လုၢ်အီၣ်လုၢ်အီပှၤ မုၢ်ကပသရၣ်ဒိၣ် doctor တဲဝဲဝံၤလံ. မိၢ်မ့ၢ်ပှၤလုၢ်ဒိၣ်ပှ့ၤဒိၣ်မါ လၢအတူၢ်လိာ်န့ၢ် နၤယၤ ပဝဲဖိမုၣ်ဖိခွါသ့ၣ်တဖၣ်လၢတၢ်စူၢ်ယွၤ နာ်ယွၤ အဲၣ်ယွၤ ပျံၤယွၤ. မိၢ်မ့ၢ်တၢ်အခီၣ်ထံး နထိၣ်သတြီဒီးတၢ်အုၣ်ဂၢ်မနုၤမးတန့ၢ်ဘၣ် အနါမဲာ် ဒ်န့ၣ်အသိးန့ၣ် ထံကီၢ်န့ၣ် ပှၤကိးလၢ မိၢ်ထံကီၢ်မ့ၢ်ပၢ်ထံကီၢ်လဲၣ်. မိၢ်ထံကီၢ်. ပှၤကိးပၢ်တၢ်အိၣ်ဖှိၣ်မ့ၢ်ပှၤကိးလၢမိၢ်တၢ်အိၣ်ဖှိၣ်လဲၣ်. မိၢ်တၢ်အိၣ်ဖှိၣ်. ဒီးမနုၤအမုၢ်သီမုၢ်စံးဒ်သိးလၢဘၣ်မနုၤအဃိ ပဝဲဖိသ့ၣ်တဖၣ် ပမၤမိၢ်သ့ၣ်တဖၣ် မလံတဘၣ်လဲၣ်. ပမၤဒၣ်ပမိၢ်ဒ်ဒၣ်အိၣ်ဒၣ်ခွဲး, ပဲကံလီၤပယီၤပြူပြူ, ယမိၢ်တဲဝဲဒၣ် စီၤသးဒံဧၢ, နပာ်ယၤဒ်ပံတလိၤအသိးလီၤ. တၢ်လၢပံန့ၣ် ပှၤကၠီၤတဝီန့ၣ် ပှၤမၤဒ်လဲၣ်, ပှၤတချုးအီၤဒ်လဲၣ်. ပှၤစံးပံပယီၤကနၤ, စံးပျံၤအီၤဝံၤမးဒီး ပှၤအီၣ်အီၤ, ယမိၢ်အတၢ်ကတိၤမၤလီၤသးလီၤ, ယဲစ့ၢ်ကီး ယမိၢ်က့ၤလံ ဆူမူခိၣ်လၢကစၢ်ယွၤအဂီၢ်ထံးလံ. အဃိသတးဒီး ပဝဲတနီၤနီၤ ပမိၢ်ကက့ၤပာ်လံဆူမူခိၣ်လံ ဘၣ်ဆၣ် ကကတိၤဒံးတၢ်ဒီးပဝဲဖိသ့ၣ်တဖၣ်ဒံး, ပဝဲတနီၤနီၤဒ်ပမိၢ်အိၣ်ဒ် ကျောင်းတောင်ကြီး ဒံး, အဃိသတးဒီး မိၢ်လၢအအိၣ် ကျောင်းတောင်ကြီး အဖိသ့ၣ်တဖၣ် တနံၤအံၤဒီးဆူညါ လၢမိၢ်အမုၢ်နံၤန့ၣ် ဖိသ့ၣ်ဧၢ ကဘၣ်ကျဲးစၢး ဒိကနၣ် မူထွဲ မၤထွဲ မိၢ်, ခီဖျိပမိၢ်မ့ၢ်ကစၢ်ယွၤအခၢၣ်စးအဃိန့ၣ်လီၤ. ဖိကိးဂၤဒဲးန့ၣ် အီဘၣ်အမိၢ်အနုၢ်ထံ မ့ၢ်ဧါ. တၢ်လၢမိၢ်အနုၢ်ထံန့ၣ် အယီၢ်မနုၤလဲၣ်. အဝၤ, နာ်က့န့ၣ် မိၢ်အနုၢ်ထံလၢစီၤသးဒံကွၢ်လၢအမဲာ်ဆူၣ်ကတၢၢ်တဖျါန့ၣ် အဂီၢ် တၢ်သွံၣ်, တၢ်လၢမိၢ်အနုၢ်ထံန့ၣ်မ့ၢ်တၢ်မနုၤလဲၣ်, တၢ်သွံၣ်. အဃိ ပိာ်မူ ပိာ်မူ ပဒိၣ်ထီၣ်ကိးနံၤကိးနံၤ, စးထီၣ်လၢပိာ်ဖျဲၣ်ထီၣ် 6 လါအတီၤတွ့, တၢ်အဂၤပမ့ၢ်ဒိးဘၣ်သနာ်က့န့ၣ် ခီဖျိလၢပအီၣ်ဘၣ်ပမိၢ်နုၢ်ထံအဃိန့ၣ် ပဒိၣ်ထီၣ်သ့တမ့ၢ်ဧါ. ဒိၣ်ထီၣ်ကးကၢကးကၢ, ဒိၣ်ထီၣ်ဘၣ်ယီၢ်ယုၢ်အီထီၣ်ဧါ. တယီၢ်ယုၢ်အီထီၣ်ဘၣ်ဘၣ်, ဒိၣ်ထီၣ်ဘၣ်ကးကၢကးကၢဒီး စံးဒုၣ်တလမၢထီၣ်, ခီၣ်ဒုၣ်တလမၢထီၣ်, စွါသ့, ပှၢ်သ့, ဆၢထၢၣ်သ့, ဟးထီၣ်ကီၢ်ငၤကီၢ်ငၤသ့န့ၣ် အဝဲအံၤတၢ်အခီၣ်ထံးန့ၣ် စးထီၣ်လၢမိၢ်အနုၢ်ထံအဃိန့ၣ်လီၤ. လၢတၢ်န့ၣ်အဃိသတးဒီး ဖိသ့ၣ်တနံၤအံၤ လၢမိၢ်အမုၢ်နံၤ ပကြၢးသ့ၣ်နီၣ်ထီၣ်က့ၤပမိၢ် လၢအလဲၤအပူၤကွံာ်ဟီၣ်ခိၣ်မ့ၢ်ဂ့ၤ, လၢအအိၣ်မူတ့ၢ်ဒ် ကၠီၤဒီကၠံသ့ၣ်တဖၣ်မ့ၢ်ဂ့ၤ, လၢပဝဲဖိသ့ၣ်တဖၣ် ပကမၤသးခု မၤမုာ်ပမိၢ်အသး, ပမ့ၢ်မၤသးခု မၤသးမုာ်ပမိၢ်အသးန့ၣ် မ့ၢ်ဒ်သိးဒီးပဟ့ၣ်တၢ်လၤကပီၤ ဒီးပမၤမုာ်မတၤအသးလဲၣ်. ကစၢ်ယွၤအသးလီၤ. ပမိၢ်ပထံၣ်အီၤလၢပမဲာ်သ့, ကစၢ်ယွၤပထံၣ်အီၤလၢပမဲာ်တသ့ဘၣ်. ဘၣ်ဆၣ် ထံၣ်ယွၤလၢပမဲာ်, မဲာ်သကိးမဲာ်မ့ၢ်တသ့ဘၣ်သနာ်က့န့ၣ် မိၢ်လၢအအိၣ်လၢဟံၣ်ပူၤ ဒိကနၣ်အကလုၢ်, မၤမုာ်အသး, ဒိကနၣ်တၢ်သူၣ်ဂ့ၤသးဘၣ်, မၤထွဲတၢ်သူၣ်ဂ့ၤသးဘၣ်, အဝဲအံၤကမ့ၢ်တၢ်လၢအဟ့ၣ်လၤဟ့ၣ်ကပီၤ ဒုးလၤကပီၤက့ၤ ကစၢ်ယွၤ, ခီဖျိဖိသ့ၣ်တဖၣ် လၢပကမၤလၢထီၣ်ပှဲၤထီၣ်က့ၤပမူပဒါ လၢယွၤအဂီၢ်မ့ၢ်ဂ့ၤ, လၢပမိၢ်ပပၢ်သ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်လီၤ. ယတဲတၢ်မုၢ်ထီဝံသးစူၤနီၤ, တၢ်လၢမိၢ်န့ၣ် အိၣ်အမျိုးမျိုးလီၤ. မိၢ်လၢအစ့ၣ်, မိၢ်အစ့ၣ်အိၣ်, မိၢ်အတူၢ်နာ်က့အိၣ်လီၤ. မ့ၢ်ဧါ, မိၢ်အတူၢ်သုထံၣ်ဖုဧါ, သုထံၣ်ဖုဧါ. မိၢ်အတူၢ်န့ၣ် တမ့ၢ်ပမိၢ်ဘၣ်, မ့ၢ်ပှၤဂၤအမိၢ်လီၤ. မ့ၢ်ဧါ, မိၢ်အစ့ၣ်န့ၣ် မ့ၢ်ပမိၢ်လၢယွၤဟ့ၣ်ပှၤ, မိၢ်အတူၢ်န့ၣ် ဆါအီၣ်အဖိ, သုနၢ်ဟူဖုဧါ, သုထံၣ်ဖုဧါ. ယဲယထံၣ်ဖု, မိၢ်အတူၢ်တဂၤ ယတကိးထီၣ်အမံၤဘၣ်, အိၣ်ဒၣ်လၢကီၢ်ဆီထံးအပူၤလီၤ. အဃိသတးဒီး ယတဲအါအါနာ်က့ ယတဲတဘူၣ်ပသံအါဘၣ်နီၤ, ဒီးမ့ၢ်နၢ်ဟူဒီးကနၢ်ဟူဒၣ်ဝဲဟီ, ဆါအီၣ်အဖိမုၣ်တဂၤန့ၣ် အိၣ်ဆံတနံၣ်, လၢစ့တကလးဘး ပွဲစားတဂၤလဲၤဆှၢန့ၣ် ပှၤပှ့ၤဖိသၣ်တဂၤန့ၣ် တကလးယဲၢ်ကထိဘး, ပွဲစားကဒီးပှၤဖိသၣ်ပှ့ၤဒိၣ်ဖျဲၣ်တခါလဲၣ်. ဝံၤလီၤ, ဒ်န့ၣ်အသိး, မိၢ်တနီၤနီၤဒီဒီဒီအဖိအမုၣ်အနုာ်လၢတၢ်တိာ်ဒိၣ်မံန့ၣ်, ဘျီဖံးဒီးဝဲအဖိလၢအဖိသးတသ့လၢအဖိသံအိၣ်တပှဲၤဒံး ကွၢ်အဖိ, ကွၢ်ဝဲတလၢကွံာ်အခၢၣ်တဘၣ် အဖိလီၤတဲာ်, ဘၣ်လဲၤထၢထီၣ်ဝဲမ်အဖိအိၣ်မူဒံး, တၢ်အိၣ်အမျိုးမျိုးလီၤဘၣ်နီၤ, ဘၣ်ဆၣ်ပမိၢ်လၢယွၤဟ့ၣ်ပှၤန့ၣ် အတူၢ်တမ့ၢ်ဘၣ်, အစ့ၣ်, အဃိသတးဒီး ပဘၣ်စံးဘျုးပမိၢ်လၢယွၤဟ့ၣ်ပှၤ, ဒီးပဘၣ်စံးဘျုးကစၢ်ယွၤ လၢအဆိၣ်ဂ့ၤပဝဲဖိမုၣ်ဖိခွါသ့ၣ်တဖၣ်အဃိန့ၣ်လီၤ. ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲဖိမုၣ်ဖိခွါသ့ၣ်တဖၣ် လၢတၢ်ဒိဖိတခါခံခါလီၤ. ယတဲတ့ၢ်လံခဲအံၤခဲအံၤလံ, မ့ၢ်ဒၣ် ယဒုးသ့ၣ်နီၣ်လီၤက့ၤယသး, ယမိၢ်မ့ၢ်တအိၣ်မူလၢၤလၢဟီၣ်ခိၣ်ဘၣ်သနာ်က့န့ၣ် မိၢ်အတၢ်သူၣ်ဂ့ၤသးဘၣ်သ့ၣ်တဖၣ် ယကမူထွဲဒီးယကလူၤပိာ်ထွဲဒ်အီၤအဂီၢ် တဘျီန့ၣ်န့ၣ် ယလဲၤပိာ်ယမိၢ်ယပၢ်ခံဆူဝ့ၢ်ပူၤ, ယတဲမိၢ်ဧၢ, ယသးလဲၤပိာ်နခံ, နသးလဲၤဖဲလဲၣ် သးကလဲၤဆူစ့ပူၤဒဲး, နသးလဲၤမၤတၢ်မနုၤလဲၣ်မိၢ်, သးကလဲၤပှ့ၤညၣ်အုၣ် ငရုတ်သီးစိမ်း လၢသုကအီၣ်အဂီၢ်ဒဲး, ယတဲသးလဲၤပိာ်နခံတဂၤ ယလဲၤပိာ်ယမိၢ်ခံတုၤလၢ အန့ၣ်န့ၣ် သရၣ်ဒိၣ် Doctor နၢၤဒါ အမိၢ်အပၢ်အဟံၣ်မဲာ်ညါလၢလၢၢ်ဒိၣ်န့ၣ်, ယတဲဒ်အံၤမိၢ်ဧၢ, လဲၤမုၢ်တုၤလၢစ့မီၢ်ပှ့ၤန့ၢ်အခီၣ်ဖံးချီချဲးဖိတခိၣ်နီၤ, ခီၣ်ဖံးဝဲမၤလၢ plastic ကိာ်ကၠိန့ၣ်, နဒိးလီသီၣ်ချီချဲးချီချဲးန့ၣ်, အန့ၣ်ပှၤပိာ်မုၣ်အခီၣ်ဖံးလီၤ. နာ်က့ဒွးယခီၣ်ဖံးတအိၣ်ဒီး ယမ့ၢ်မၤဒိးဘၣ်ပှၤပိာ်မုၣ်အခီၣ်ဖံးဒီး ယကဒိးဒၣ်ဝဲဟီ, တဲဝဲဒၣ် ခီၣ်ဖံးချီချဲးအပှ့ၤတအိၣ်ဘၣ်, အိၣ်ဒၣ်လၢညၣ်အုၣ်ဒီးငရုတ်သီးစိမ်းအပှ့ၤလီၤ, ငါပျၢ်ယံၤအပှ့ၤလီၤ. ယတဲပှ့ၤန့ၢ်အလၢခီၣ်ဖံးချီချဲးတခိၣ်လီၤ. တခိၣ်ဝဲန့ၣ် 2 ဘးပၢၤမး, နာ်က့န့ၣ် ယလဲၤတုၤလၢသရၣ်မုၣ်ဒီက့ၤလၢအဟံၣ်မဲာ်ညါလၢတချုးခီလၢၢ်ဒိၣ်အတိၤန့ၣ်, ယမဲာ်ချံန့ၣ်လဲၤထံၣ်လၢစ့ၣ်ကဲၤတခိၣ်, ဖဲန့ၣ်အခါန့ၣ် စ့ၣ်ကဲၤတခိၣ်န့ၣ် 32 ဘး, 32 ဘး. ဘျီယယူးဒီးယမိၢ်ယပၢ်လၢဒီက့ၤလၢအဆၢပူၤ, ယမၢအပှ့ၤန့ၢ်အခီၣ်ဖံးစ့ၣ်ကဲၤတခိၣ်, ချီချဲးတမ့ၢ်လၢၤဘၣ်, ဆူစ့ၣ်ကဲၤ, ဘျီနညၣ်အုၣ်ဒီးငရုတ်သီးစိမ်းအပှ့ၤ, ကအိၣ်က့ၤလၢတၢ်လီၢ်မတၤလဲၣ်, ကအိၣ်က့ၤလၢဖဲလဲၣ်, နစ့ၣ်ကဲၤတခိၣ်ဒီးဒီလီၤန့ၣ်, ဘျီဒီးယဟဲက့ၤလၢကျဲန့ၣ် ယမိၢ်ယပၢ်န့ၣ်အသးတမုာ်ဘၣ်, နာ်က့ဒီးတတဲအီၤယၤတၢ်နီတမံၤဘၣ်, နာ်က့တဲယၤတၢ်ကတိၤတဘီတုၤလၢတနံၤအံၤ ယတသးပ့ၤနီၣ်ဘၣ်, တဲဝဲဒၣ်အီၣ်နခီၣ်ဖံးတခိၣ်န့ၣ်, တဲဝဲဒၣ်ဒ်လဲၣ် အီၣ်နခီၣ်ဖံးတခိၣ်န့ၣ်ဒီး အီၣ်ဒၣ်ဝဲနၤတဂၤဒီး, အဃိသတးယမိၢ်ယပၢ်တဲဝဲဒၣ်တၢ်လၢဖိန့ၣ် ကဖိလိလီၤန့ၣ် တတဲပှၤအဂၤဘၣ်, တဲဒၣ်စီၤသးဒံလီၤ. ဒီးယဲယၤလၢယမိၢ်အဖီခိၣ်န့ၣ် ယလီၤလူၤလဲၤကးယသးအါကံလီၤ. တဘျီ ယလဲၤကိးယမိၢ်, ယမိၢ်လဲၤကိးယၤမ့ၢ်ယလဲၤကိးအီၤလဲၣ်, မ့ၢ်တကိးယၤဒီးယကိးအီၤလီၤ. ပလဲၤဆူဝ့ၢ်ပူၤ လၢမၤငွေငပံဆိုင်အမဲာ်ညါန့ၣ် ဖဲန့ၣ်န့ၣ် ကိးလၢသူမုၢ်ဆါဝဲဒၣ်အသိစိန် ဘျီယတဲဒ်အံၤ, မိၢ်ပကိးအသိ, တဲဝဲဒၣ်အီၣ်မီၢ်ဒီး, ယဲယသ့ၣ်ညါဆိဃာ်ယမိၢ်န့ၣ် အဝဲသးဘၣ်အၢဒၣ်သ့, အဝဲပယီၤမုၣ်ကိးလၢသူမုၢ်စံးဘီဝဲအသိစိန်န့ၣ် ပံးလ့ၤတက့ၢ်တီၢ်ဝဲဘၣ်. အဖိအမ့ၢ်စံးဘီမးတီၢ်ဝဲဘၣ်. ယဲယမိၢ်န့ၣ်ထဲန့ၣ်ညါ, ယသ့ၣ်ညါယမိၢ်အတၢ်ဂံၢ်စၢ်ဘါစၢ်, ဘျီယတဲမၤအသိစိန်ခံခွး, နဲၣ်ပယါမလၤသး, နပွဲစလုံးနဲၣ်ချလိုက်, ဘျီဒီး တုၤမ့ၢ်ယမိၢ်ဟဲက့ၤလီၤန့ၣ်န့ၣ် ယအီၣ်ဘၣ်တဂၤဃီလီၤန့ၣ် လၢအဖုၣ်နီၤ, ယအီၣ်ဘၣ်တဂၤဃီလီၤ. ယမိၢ်ကမၤလီၤဝဲအသီတခွးအဂီၢ်ဒီးအတိၢ်မးတိၢ်လၢန့ၣ်, ဆိဒီးတၢ်ခံခွးအံၤယအီၣ်ဘၣ်က့ၤတဂၤဃီလီၤ. ယမိၢ်အဖၢပူၤအသိစိန်တလဲၤနုာ်လၢၤဘၣ်. ဘၣ်ဆၣ်ယမိၢ်တတဲယၤတၢ်နီတမံၤဘၣ်န့ၣ် အဝဲအံၤတနံၤလၢမိၢ်မုၢ်နံၤန့ၣ် ပဝဲဖိသ့ၣ်တဖၣ် ပကရၢသ့ၣ်နီၣ်ထီၣ်က့ၤမိၢ်အတၢ်အဲၣ်, မိၢ်အတၢ်ကဟုကယာ်, မိၢ်အခုအကညီၢ်, မိၢ်အတၢ်လုၢ်ဒိၣ်ပှ့ၤဒိၣ်, မိၢ်အတၢ်ဂ့ၤတၢ်ဝါသ့ၣ်တဖၣ်. အဃိသတးဒီးဆၢမုၢ်လၢ်လၢ ဖိမုၣ်ဖိခွါကိးဒံကိးနီၢ်ဂၤဒဲး ကပာ်သူၣ်ပာ်သးဝဲ လၢတနံၤအံၤဒီးဆူညါ ပကသ့ၣ်နီၣ်ထီၣ်က့ၤပမိၢ်, ဒီးပကတိၢ်နီၣ်ဖံးဃာ် မူထွဲမၤထွဲ အတၢ်သိၣ်ဂ့ၤသီဘၣ် ခီဖျိအဝဲသ့ၣ်တဖၣ်အတၢ်ဟံးစုနဲၣ်ကျဲပှၤ, ဒီးခီဖျိလၢပမၤသးခုပမိၢ်အဃိန့ၣ် မ့ၢ်ပမၤသးခုဘၣ်ကစၢ်ယွၤလီၤန့ၣ် တဟါညါအံၤတၢ်လၢ ယအဲၣ်ဒိးကတိၤဒိၣ်က့ၤ မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးဟ့ၣ်ဂံၢ်ဘါစ့ၢ်ကီး ဖိမုၣ်ဂ့ၤ ဖိခွါဝါသ့ၣ်တဖၣ်လၢ မုၢ်ဟါဒီးကတီၢ်နၣ်ရံၣ်အံၤန့ၣ်လီၤ. ဆၢဂ့ၤဆၢဝါလီၤဘၣ်က့ၤ မိၢ်လုၢ်ဒိၣ်ပှ့ၤဒိၣ်ကိးဂၤဒဲး, မိၢ်သးပှၢ်, မိၢ်သးစၢ်, မိၢ်လၢအအိၣ်လၢတၢ်ဘီယၤသရိာ်အပူၤ, မိၢ်လၢအအိၣ်လၢကလံၤကျါ, မိၢ်လၢအအိၣ်လၢတၢ်လီၢ်အပူၤအတီၤ, ဖဲအအိၣ်တၢ်ဆိးတၢ်တပူၤလၢ်လၢ်, မိၢ်လၢအအိၣ်လၢဟံၣ်ပူၤဃီပူၤခဲလၢာ်, မုၢ်နံၤဆူညါ သုကချုးန့ၢ်ဘၣ်ဒ်မိၢ်အမုၢ်နံၤအဂီၢ်တဖၣ်အဂီၢ်, သုကအီၣ်ကုၢ်အီပှဲၤ, သုကအိၣ်ကၢအိၣ်ခိး, သုဘ့ၣ်ကမုာ်, သုကုကလၢၤ, သုကထံၣ်ဘၣ်သုဖိတဖၣ်အဖိ, လဲၤတၢ်လၢကျဲမ့ၢ်ကျဲတီ, ဒီးသုကဘၣ်ဆိၣ်ဂ့ၤဆိၣ်ဝါတစိၤဒၣ်သုသး လၢယွၤအတၢ်ရဲၣ်တၢ်ကျဲၤအပူၤ, ဒီးယွၤကမၤလၢထီၣ်ပှဲၤထီၣ်က့ၤသုတၢ်တိာ်, သုတၢ်မုၢ်လၢ်, သုတၢ်ကွၢ်စိ, လၢဖိအဂီၢ်အိၣ်ဒ်လဲၣ်, လၢဝၤအဂီၢ်အိၣ်ဒ်လဲၣ်, လၢတၢ်သးခုကစီၣ်အဂီၢ်အိၣ်ဒ်လဲၣ်, ကစၢ်ယွၤကဆိၣ်ဂ့ၤသု, ဒီးမၤလၢထီၣ်ပှဲၤထီၣ်သု, လၢဖိခွါပကစၢ်သးဘိယ့ၣ်ၡူးခရံာ်အမံၤအပူၤတက့ၢ်န့ၣ်, မ့ၢ်လၢပဝဲဖိဒီးဝၤခဲလၢာ်ကစၢ် ကတိၤဒိၣ်, ဒီးဟ့ၣ်လၤဟ့ၣ်ကပီၤဘၣ်သု လၢမုၢ်ဟါဒီးကတီၢ်နၣ်ရံၣ်လၢမိၢ်အမုၢ်နံၤ, လၢပကစၢ်ခရံာ်အမံၤန့ၣ်လီၤ. တၢ်ဘျုး. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပတံၤသရၣ်သးဒ်ဒိၣ်နီၢ်မးလၢတၢ်ကတိၤဒိၣ်, တၢ်ကတိၤဒိၣ်စံးဘျုးမိၢ်, ဒီးတဘျီဃီဒုးသ့ၣ်နီၣ်ထီၣ်က့ၤ ပဝဲဖိမုၣ်ဖိခွါသ့ၣ်တဖၣ်လၢခါဆူညါပတၢ်အိၣ်မူ လၢပကဘၣ်သ့ၣ်နီၣ် ဒီးပကဘၣ်စံးဘျုးစံးဖှိၣ်ပမိၢ်လၢကိးမုၢ်နံၤဒဲးပတၢ်အိၣ်မူပူၤအဃိလီၤ. မ့ၢ်ကန့ၣ်ယတၢ်အိၣ်တ့ၢ်လၢပဘၣ်လုၢ်ထီၣ်တၢ်မၤဘူၣ်အဃိဒီး, အခဲအံၤ ပှၤလၢကလုၢ်ထီၣ်န့ၢ်ပှၤတၢ်မၤဘူၣ်န့ၣ် မ့ၢ်ဝဲဒၣ်ပပုၢ်ဒ့မုၣ် ဟ့ၣ်ဘျုးသီ လၢမ့ၢ်ဝဲဒၣ်ပုၢ်ဒ့မုၣ်ခွဲးဖီ အဝဲဒၣ်ကလုၢ်ထီၣ်က့ၤန့ၢ်ပှၤတၢ်မၤဘူၣ်န့ၣ်လီၤ. လၢတကိးတၢ်မၤဘူၣ်, စံးဘျုးနၤလီၤတၢ် ပၢ်သးဘိစီဆှံယွၤကစၢ်လၢမူခိၣ် ပသ့ၣ်ညါလၢ ကစၢ်အဲၣ်ပှၤ ကစၢ်ဆိၣ်ဂ့ၤပှၤ ကစၢ်ဟ့ၣ်ပှၤတၢ်အါမံၤအါမံၤအကျါ ကစၢ်ဟ့ၣ်ဆိၣ်က့ၤပှၤတမၤအူဖိသ့ၣ်တဖၣ်န့ၣ်လီၤ. တမၤအူဖိသ့ၣ်တဖၣ်အံၤ ကဟဲလၢကျဲအါဘိန့ၣ်လီၤ. မ့ၢ်တကဆှီဘၣ်ဒီး ကစၢ်ကသ့ဝဲမၤကဆှီဒီးတူၢ်လိာ်ဘၣ်အီၤလၢခရံာ်ဘီမုၢ်တၢ်လၢထီၣ်လၢထီအဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး စုဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ဆၣ်တဖၣ်စး ဆိၣ်ဂ့ၤမၤစၢၤန့ၣ်တက့ၢ်. ဆိၣ်ဂ့ၤတၢ်မၤဘူၣ် ဆိၣ်ဂ့ၤပှၤခဲလၢာ်ထဲလၢခရံာ်မံၤအဃိ ပလုၢ်ထီၣ်သကိးတမၤအူဆူကစၢ်အအိၣ်န့ၣ်လီၤ. တၢ်အဲၣ်ပၢ်သးဘိစီဆှံယွၤကစၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. အခဲအံၤန့ၣ် ပကလဲၤဆူတၢ်မၤလၤကပီၤမိၢ်သ့ၣ်တဖၣ်, ခီဖျိလၢပအိၣ်ဒီးတၢ်ဟ့ၣ်ဆံးဖိ, တမ့ၢ်တၢ်ဟ့ၣ်လၢအပှ့ၤဒိၣ်ကလံၤဒိၣ်ဘၣ်. ဘၣ်ဆၣ်သနာ်က့ဒီး ပမ့ၢ်ကွၢ်လၢဒုၣ်ဒဲၣ်အီၤန့ၣ် ဖးဒိၣ်ညါ, ဘက်စုံသုံး တၢ်ဖိတၢ်လံၤတခါ. အဃိဒီး ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢပဒီပုၢ်ဝဲၢ်သ့ၣ်တဖၣ် လၢပမၤမၢ်အံၤအုဒီးဒီပုၢ်ဝဲၢ်သ့ၣ်တဖၣ်, အဆၢကတီၢ်ခါန့ၣ် သူၣ်ဘီၣ်သးစၢ်သ့ၣ်တဖၣ် ကဟ့ၣ်လီၤမိၢ်သ့ၣ်တဖၣ်လၢတၢ်ဟ့ၣ်ဆံးဖိစ့ၢ်ကီးန့ၣ်လီၤ. ဒီးတဘျီဃီ မိၢ်သ့ၣ်တဖၣ်ကဘူးလိာ်တၢ်မဲနီၤ, မဲတဂၤတလ့ၣ်ဖိ တလ့ၣ်ဖိ တဂၤတခါဖိ ဒီးတဘၣ်အီၣ်ဒီးဒ်န့ၣ်နီၤ, ခဲကယမ့ၢ်တဲလၢအီၣ်ထီၣ်မး ပကအီၣ်ဒီး ပကအီၣ်ဒီး ပတဃုကွၢ်ဘၣ်နီၤ, ပကအီၣ်ဒီးခဲကမး ဒ်သိးသိး ဒီးအိၣ်ဒီးတၢ်ဟ့ၣ်လီၤဆီဖိတခါ လၢမိၢ်သ့ၣ်တဖၣ်အဂီၢ်န့ၣ်လီၤမး. အဃိဒီး အခဲအံၤ ပကနၢ်ဟူဘၣ်တၢ်သးဝံၣ် ဖဲန့ၣ်အခါန့ၣ် ပဃ့ကညးဘၣ်လၢမိၢ်သ့ၣ်တဖၣ်မး, ကဂဲၤဆၢထၢၣ်န့ၢ်ပှၤတစိၢ်ဖိ, မိၢ်လၢအဂဲၤဆၢထၢၣ်ကဲမး, မ့ၢ်တကဲန့ၣ် ပဆ့ၣ်နီၤသ့လီၤ. ဒီးမ့ၢ်ကဲသ့ၣ်တဖၣ် ပကဂဲၤဆၢထၢၣ်တစိၢ်ဖိ လၢတၢ်ဟံးန့ၢ်တၢ်ဟ့ၣ်လၢပဝဲဖိမုၣ်ဖိခွါသ့ၣ်တဖၣ်အတၢ်ဟ့ၣ်သူဝဲအဂီၢ်န့ၣ်တက့ၢ်မး. ပှၤလၢမၤန့ၢ်တၢ်ဟ့ၣ်မ့ၢ်ဝံၤဒီး ပကဆ့ၣ်နီၤသ့န့ၣ်လီၤ. တၢ်ဘျုးလီၤ. မ်ယွၤဆိ ဂ့ၤမိၢ်မိၢ်, နကလဲၤခီဖျိဆူညါ, ဖဲမိၢ်မုၢ်နံၤ ဒ်သိးအံၤ, ဆၢဂ့ၤနၤဒီးထုကဖၣ် အိၣ်ဆူၣ်အိၣ်ချ့ဝဲဂံၢ်ဘါ, သးခုသးမုာ်ဒိၣ်ဒိၣ်အါ, အီၣ်ကုၢ်အီပှဲၤပူၤဒုၣ်ဒါ, ဆၢဂ့ၤဆၢဝါဘၣ်ယမိၢ်မိၢ်, အီၣ်ကုၢ်အီပှဲၤပူၤဒုၣ်ဒါ, ဆၢဂ့ၤဆၢဝါဘၣ်ယမိၢ်မိၢ်. စံးဘျုးဘၣ်ပပူၤကိးဂၤဒဲးလၢအဒ့သကိးတၢ်လၢသးဝံၣ်မၤလၤကပီၤဆၢဂ့ၤဆၢဝါမိၢ် ခီဖျိလၢတၢ်သးဝံၣ်အမုာ်ဖိအဃိန့ၣ်လီၤ. ဒီးအခဲအံၤန့ၣ် မ့ၢ်ကလၢပဘူၣ်ဟးတၢ်ဖးသ့ၣ်တဖၣ်န့ၣ် လၢအကျါန့ၣ် ပှၤလၢကမၤန့ၢ်တၢ်ဟ့ၣ်အိၣ်ဒၣ်ထဲတဂၤလီၤ. အကိးညါန့ၣ် ပကွဲးလီၤဟး Happy Mother's Day စရီအခဲအံၤ ပကအီၣ်ဒီး တၢ ခံ သၢ အီၣ်ဒီး ပီၣ်မဲအိၣ်လီၤတခါလီၤ. အဃိသတးဒီး မတၤမၤန့ၢ်လဲၣ်တသ့ၣ်ညါဘၣ်နီၤ. အနီၢ် မ့ၢ်မျက်မှောင်ထွန်းအမိၢ် ကဲ အနီၢ်ဝံသးစူၤ ဟဲထီၣ်လၢတၢ်မဲာ်ညါတစိၢ်ဖိမး. ပှၤလၢဟဲဘါပူၤ စံးအံၤ အတၢ်ဘူၣ်တၢ်ဘါ ပှၤသ့ၣ်ညါနီၤ. ပဝဲပစံးအံၤန့ၣ် ပအိၣ်ဒီးတၢ်သံကွၢ်စံးဆၢသ့ၣ်တဖၣ်. အဃိသတးန့ၣ်ဒီး တချုးလၢပဟ့ၣ်လီၤတၢ်ဟ့ၣ်နီၤ အလကားတော့မရဘူးနီၤ. စရီ ပအဲၣ်ဒိးသံကွၢ်သံဒီး ပနီၢ်လၢတၢ်ဂ့ၢ်တစဲး အဃိသတးန့ၣ်ဒီး ပကဟ့ၣ်လီၤက့ၤတၢ်ဆၢကတီၢ် လၢပ သရၣ်မုၣ်မူလ့ သရၣ်မုၣ်မူၡံအါ အဝဲဒၣ်ကသံကွၢ်န့ၢ်ဝဲဒၣ်တၢ်သံကွၢ်ဖိ ခံခါသၢခါ လၢပနီၢ် မ့ၢ်မျက်မှောင်ထွန်းအမိၢ် မ့ၢ်ဝံၤမးဒီး ပကဟ့ၣ်လီၤက့ၤတၢ်ဟ့ၣ်, တၢ်ဟ့ၣ်တခါအံၤန့ၣ် တမ့ၢ်အီၤတၢ်လၢအဒိၣ်အီၤဘၣ်, တမ့ၢ်တၢ်လၢအဆံးအီၤဘၣ်. အဃိဒီး အနီၢ်က့ၤစိာ်တၢ်ဟ့ၣ်မ့ၢ်ဝံၤန့ၣ် ပလဲၤအိၣ်သကိးအီၤသ့လီၤနီၤ. တနွံစၢ်ဒုး ယကနၣ်စၢ်အသးလံလီၤ, တနွံအဂီၢ်. အဃိဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢသရၣ်မုၣ်မူလ့အစုပူၤလၢတၢ်သံကွၢ်အိၣ် တၢ်ဝဲပမိၢ်ဆ့ဆ့ ပမၤလီၤ ရှီရှီပီပီမး, တၢ်ပှၤဟ့ၣ်လီၤလၢပစုပူၤလီၤန့ၣ်နီၤ. အဃိဒီး ဒီးပမိၢ်ကဒဲကဒဲစိၤ ပသ့ၣ်ညါလီၤသးပဂ့ၢ်ဘၣ်. ယတြၢ်လၢမ့မ့ၢ်လၢ အဒိမ့ၢ်ဘၣ်ဖုးသရၣ်သမါအဂၤစိၤ ပကတဲလဲၣ် ပဝဲနာ်က့ ပကသးကနီၤဃုာ်ဒီးပနီၢ်န့ၣ်နီၤ. ဘၣ်ဆၣ်တဟါအံၤဒီး ဝဲပမိၢ်ဆ့ဆ့ဒီး ပအါပ့ၤလီၤပသးမးနီၤ, ပမျဲစးပၠူၣ်လီၤပသး လၢတၢ်ခဲလၢာ်အဖီခိၣ်ဒုဒီး ပစံးဘျုးကစၢ်ယွၤ လၢတနံၣ်တဘျီမးနီၤ ပဖိပလံၤသ့ၣ်တဖၣ်မၤသးခုပှၤ လၢ surprise box ဖိဒ်အံၤမးနီၤ ကိးနံၣ်ဒဲး ဒီးပမုၢ်ဂၤနံၣ်နာ်က့ဒီးပမၤ တနံၣ်ညါနာ်က့ဒီးပမၤ အဃိသတးဒီးတၢ်ဆိၣ်ဂ့ၤ ဒီးပဝဲပမိၢ်သ့ၣ်တဖၣ်မးနီၤ ဒီးလီၤဆီဒၣ်တၢ်လၢမိၢ် ကိးနံၣ်ဒဲးလၢမိၢ်အကျါတဂၤတဂၤဒုဒီး အဝဲသ့ၣ်မၤန့ၢ်ဘၣ်ဝဲဒၣ် box ဖိအံၤ ဒီး box ဖိအံၤစ့ၢ်ကီး ယနာ်လၢကဲထီၣ်စ့ၢ်ကီး တၢ်ဘျုးတၢ်ဖှိၣ်လၢဟံၣ်ဖိဃီဖိအဂီၢ်စ့ၢ်ကီးန့ၣ်လီၤ. အနီၢ်ယကသံကွၢ်နၤ အ့ၣ်အ့ၣ်ဆ့ဆ့လီၤ ထီၣ်စးမးအံၤလၢနထးခိၣ်ဖဲန့ၣ် တၢ်သံကွၢ်တၢတခါမးနီၤ လၢနမၤန့ၢ် box ဝဲအဃိသတးမး နသးခုမ့ၢ်တခုလဲၣ်. သးခုအီၤလီၤ သးကနိအီၤလီၤ. တၢ်ပှၤဟ့ၣ်နၤန့ၣ်နီၤ ပှၤဟ့ၣ်နၤဒီးမ့ၢ်ပှၤကသံကွၢ်နၤစိၤနၤမနုၤမနုၤဧါ ပှၤမ့ၢ်မၢနဟီတရၣ်ဒီးဟီတဘၣ်အီၤနီၤ ဟီတဘၣ်အဃိသတး ပသးခု ဒီးလၢခံတမံၤအံၤန့ၣ်မးနီၤ လၢနတၢ်လဲၤခီဖျိဒ်နမ့ၢ်မိၢ်တဂၤအသိးမးနီၤ လၢနတၢ်လဲၤခီဖျိဒ်နမ့ၢ်မိၢ်တဂၤအသိး တဘျီဘျီဘၣ် နနောင်တရလၢနပီၢ်ယၢ်လီၤဘၣ်နသးလၢ နကဲထီၣ်ဘၣ်မိၢ်ဒ်န့ၣ်စ့ၢ်မ့ၢ်အိၣ်ဧါမးနီၤ. အိၣ်န့ၣ်တၢ်မၤ အအိၣ် အဝဲန့ၣ် ပကတဲလဲၣ် ပမိၢ်သ့ၣ်တဖၣ်အခံစားချက်ပေါ့နော်. တဘျီတဘျီန့ၣ် ပကဲဘၣ်မိၢ်န့ၣ် ပသးအံၤန့ၢ်အီၤလီၤ. တဘျီဘျီပသးခုအီၤလီၤ. ပသးခုလၢပဖိအဃိ, ပသးခုလၢပဝၤအဃိ, တဘျီဘျီစ့ၢ်ကီးန့ၣ် ပသးတမံလီၤပသးဘၣ်ပေါ့နော်. တၢ်လဲၤခီဖျိဒ်န့ၣ် စၢ်မၠိဒ်န့ၣ် အိၣ်, အဃိသတးဒီး ပစံးဘျုးပနီၢ်, ဒီးလၢခံကတၢၢ်တမံလီၤပေါ့နော်. အနီၢ်လၢနတၢ်လဲၤခီဖျိ ဒ်နမ့ၢ်မိၢ်တဂၤအသိးပေါ့နော်, နဆၢမုၢ်လၢ်လၢ နဟံၣ်ဖိဃီဖိ ကကဲထီၣ် ကပာ်ဒိၣ်တၢ်မနုၤအဒိၣ်ကတၢၢ်လဲၣ်ပေါ့နော်, လၢဟံၣ်ပူၤဃီပူၤပေါ့နော်. ကပာ်ဒိၣ်ယွၤအဒိၣ်ကတၢၢ်မး. မ့ၢ်တၢ်ဘျုးဒိၣ်မးန့ၣ်လီၤ. ပဝဲမိၢ်ကိးဂၤဒဲး ပတမ့ၢ်ပှၤလၢအထီၣ်ဘးဘၣ်, ပတမ့ၢ်ပှၤလၢအလၢပှဲၤဘၣ်, ဘၣ်ဆၣ်ပဆၢထံၣ်ဘၣ်ပဖိပဝၤ ဟံၣ်ဖိဃီဖိ, ပကလဲၤသကိးတၢ်လၢတၢ်ပာ်ဒိၣ်ယွၤဒ်န့ၣ် ယနာ်လၢကမ့ၢ်ပဝဲမိၢ်ကိးဂၤဒဲး ပတၢ်စံးဆၢအံၤဒုးကမ့ၢ်ဒၣ်တၢ်ဒ်သိးသိးစ့ၢ်ကီးန့ၣ်လီၤ. မ့ၢ်တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပနီၢ်, ဒီးပစံးဘျုးဘၣ်ပမိၢ်ကိးဂၤဒဲး, ခဲမုၢ်ဂၤကနံၣ် ပှၤလၢတပာ်ဒီး ပကပာ်န့ၣ်နီၤ, ပကခိးတၢ်ပပာ်ပအိၣ်မူသယုၢ်န့ၣ် ပှၤအဘၣ်ဝဲန့ၣ် ပကမၤတၢ်ပမၤန့ၣ်တနံၤတနံၤမ့ၢ်နီၤ. ပစံးဘျုးဘၣ် သးစၢ်ခိၣ်နၢ် ဒီးပှၤမၤသကိးတၢ်ကိးဂၤဒဲးစ့ၢ်ကီးန့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. တၢ်ဟ့ၣ်လီၤဆီတမံၤအံၤန့ၣ် လၢမိၢ်မုၢ်နံၤတဘျီညါအံၤန့ၣ် ဘၣ်တၢ်ကတဲာ်ကတီၤန့ၢ်ပှၤလၢ ပတံၤသရၣ်သးဒံ ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. အဃိဒီး ဖဲလၢပှၤဟ့ၣ်လီၤတၢ်ဝံၤအဆၢကတီၢ်န့ၣ်ဒီး ပကဒဲသကိးပစုလၢတၢ်ဟ့ၣ်မၤလၤကပီၤက့ၤ ပမိၢ်လၢအဝဲမၤန့ၢ်ဝဲဒၣ် ခိၣ်ဖးလီၤဆီ, တၢ်ဟ့ၣ်လီၤဆီတမံၤအံၤ ပကဒဲသကိးပစုလၢတၢ်ဟ့ၣ်မၤလၤကပီၤန့ၣ်တက့ၢ်. မ်ပပုၢ်သရၣ်လါဒိၣ်ထူ အဝဲဒၣ်ကဟဲဒီးဟ့ၣ်လီၤ ခိၣ်ဖး တၢ်ဟ့ၣ်လီၤဆီလၢပနီၢ် မ့ၢ်မၠဲၣ်မိၢ်ထူအမိၢ်အအိၣ်စ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါလီၤ. ဒီးပစံးဘျုးဘၣ်တဟါညါအံၤ ပတံၤသရၣ်ဒိၣ် လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ, ဒီးပစံးဘျုးဘၣ်စ့ၢ်ကီး ပတံၤသရၣ် လၢကတိၤဒိးစံးဘျုးဒီးမၤလၤကပီၤမိၢ်, ဒီးဒ်န့ၣ်အသိး ပပုၢ်ကိးဂၤဒဲး လၢအဆၢဂ့ၤဆၢဝါမိၢ် ခီဖျိလၢတၢ်သးဝံၣ်အမုာ်ဖိ, ဒီးဒ်န့ၣ်အသိး သူၣ်ဘီၣ်သးစၢ်လၢ ဆၢဂ့ၤဆၢဝါမိၢ် ခီဖျိလၢတၢ်သးဝံၣ်အမုာ်, ဒီးဒ်န့ၣ်အသိး ပပုၢ်လၢ ကွၢ်ထွဲန့ၢ်ပှၤစဲးဖီကဟၣ်သ့ၣ်တဖၣ်, ဒီးဒ်န့ၣ်အသိး ပဒီပုၢ်ဝဲၢ်လၢအဒ့သကိးတၢ်ကိးဂၤဒဲး ပမိၢ်လၢတီခိၣ်ရိၣ်မဲန့ၢ်ပှၤ လၢ praise and worship အဆၢကတီၢ်, ဃုာ်ဒီးတနံၤညါအံၤ မိၢ်ကိးဂၤဒဲး ဒီးယွၤအပှၤမုၣ်ကိးဂၤဒဲး တမ့ၢ်ထဲလၢသရိာ်စိမိၤအပူၤဘၣ်. ပှၤကိးဂၤဒဲးလၢဘူၣ်သကိးဘါသကိးတၢ်လၢကလံၤကျါမ့ၢ်ဂ့ၤ, လၢတၢ်လီၢ်အယံၤမ့ၢ်ဂ့ၤ ကိးဂၤဒဲး ပစံးဘျုးဘၣ်သုဝဲဒိၣ်မးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤသုဝဲကိးဂၤဒဲး တၢ်အိၣ်မူတုၤတၢ်လၢတၢ်ပှဲၤတစု ထူးထူးတီၤတီၤန့ၣ်တက့ၢ်. အခဲအံၤဒီးလၢခံကတၢၢ်န့ၣ်ဒီး ကလဲၤလၢတၢ်ထုကဖၣ်အဆၢကတီၢ်လီၤ. လၢတၢ်ထုကဖၣ်န့ၣ်ဒီး ပတၢ်အိၣ်ဖှိၣ်သရၣ် သရၣ်ဒိၣ်နီၢ်ကစၢ်ဒၣ်ဝဲ အဝဲဒၣ်ကဘါထုကဖၣ်တၢ်, ဒီးတၢ်ထုကဖၣ်မ့ၢ်ဝံၤအလီၢ်ခံန့ၣ်ဒီး ပကသးဝံၣ်ဆီၣ်ထွဲလၢဒိကနၣ်စၢ်ဧၢ, ဝံၤဒီးပတံၤသရၣ်ဒိၣ် Doctor Livingstone အဝဲဒၣ်ကဆိၣ်ဂ့ၤပျၢ်က့ၤတၢ် ဒီးပသရၣ်ဒိၣ်ခံဂၤစလၢ ကမၤသကိးတၢ်လၢတၢ်ဆိၣ်ဂ့ၤပျၢ်က့ၤတၢ်တဘျီအံၤစ့ၢ်ကီးန့ၣ်လီၤ. အဆိဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤအမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ ဘါထုကဖၣ်. အဘၣ်ပၢ်ဧၢ, ပစံးဘျုး စံးဘျုး စံးဘျုးနၤဒိၣ်မးန့ၣ်လီၤ. နကတဲာ်ကတီၤန့ၢ်ပဝဲသ့ၣ်တဖၣ်ကိးဂၤဒဲးလၢဟးထီၣ်ဆၢကတီၢ်နၣ်ရံၣ်အံၤလီၤ. ပအိၣ်ဒီးတၢ်ဘၣ်ယိၣ်အကလုာ်ကလုာ် လၢတချုးလၢတၢ်ဘါစးထီၣ်ဒံးဒၣ်လဲာ်, အိၣ်ဒီးမူခိၣ်စူၤ ကလံၤမုၢ်သ့ၣ်တဖၣ်ဟဲ ဒီးပဘၣ်ယိၣ်တၢ်ဒိၣ်မးလီၤ. ဘၣ်ဆၣ်ပသ့ၣ်ညါလၢကစၢ်ယွၤတလဲၤသဒၣ်ပှၤနီတဘျီဘၣ်. ဒီးကစၢ်ယွၤဟ့ၣ်ပှၤအခွဲး လၢပကဘူၣ်ဘၣ်ဘါဘၣ်ယွၤ ဂ့ၤဂ့ၤကလဲာ်, ဒီးကစၢ်ယွၤဟ့ၣ်ဒံးပှၤအခွဲးလၢပကနၢ်ဟူဘၣ်ကစၢ်အကလုၢ်ကထါ, ကမၤလၤကပီၤဘၣ်ဒံး ဟီၣ်ခိၣ်အမိၢ်သ့ၣ်တဖၣ် လၢမ့ၢ်မိၢ်လၢ ပမၤပှဲၤက့ၤအီၤ လၢအဝဲသ့ၣ်အလီၢ်တသ့ဘၣ် ခီဖျိလၢအတၢ်အဲၣ်, ခီဖျိလၢအတၢ်တူၢ်ဆါခီၣ်ဆါသး, ခီဖျိလၢအတၢ်ညိကွံာ်သးသ့ၣ်တဖၣ်အံၤအဃိဒီး ပစံးဘျုးကစၢ်ယွၤ, ယွၤပကစၢ်ဧၢ, ပသးခုဒိၣ်မး လၢပအိၣ်ဒီးမိၢ်သ့ၣ်တဖၣ် လၢအထီၣ်ဖိပှၤအဃိ ပကဲထီၣ်ဘၣ်အဖိ, ဒီးပဝဲသ့ၣ်တဖၣ် ပကမ့ၢ်မဆါတၢ်ဒ်လဲၣ်ဒ်လဲၣ် လၢမိၢ်အဘ့ၣ်ညါန့ၣ် ပမ့ၢ်ဒၣ်အဖိန့ၣ်လီၤ. အဃိကစၢ်သးဘိယွၤဧၢ, ပသးခုဒိၣ်မး လၢနဟ့ၣ်လီၤပှၤခၢၣ်စး လၢမ့ၢ်ဝဲဒၣ်မိၢ် ဒီးပၢ်သ့ၣ်တဖၣ်အဃိန့ၣ်လီၤ. မိၢ်နုၢ်ထံတလီၤဆီ ဖိလီၤက့ၤအီၤတစိၤသးတန့ၢ်ဘၣ်. ဒ်န့ၣ်အသိး ပၢ်အကပၢၤကဝါ ဖိသ့ၣ်တဖၣ်လိးက့ၤအီၤ ဒ်လဲၣ်မးအပှ့ၤ တလၢာ်ဘၣ်န့ၣ်လီၤ. အဃိပသးခုဒိၣ်မးလၢပအိၣ်ဘၣ်လၢကီၢ်မုၢ်ထီၣ် လၢပအိၣ်ဘၣ်ဒီးပကိးဘၣ်ပမိၢ်ပပၢ်, မ့မ့ၢ်လၢကီၢ်မုၢ်နုာ်ဒ် 18 နံၣ်ဒီး ဟံၣ်လီၤဟးလၢဟံၣ်လီၤ. ဘၣ်ဆၣ်ပဝဲသ့ၣ်တဖၣ်လၢပအိၣ်လၢကီၢ်မုၢ်ထီၣ်န့ၣ် ပသးပှၢ်ဒီးပမိၢ်အဲၣ်ပှၤ ပဖိအိၣ်လံဒီးပမိၢ်အဲၣ်အလံၤ, တကးဒံးဘၣ် တဘျီဘျီကစၢ်သး ပကဲထီၣ်လံဖုဒၣ်လဲာ် ပမိၢ်ပပၢ်အဲၣ်ဒံးပှၤအဃိ ပစံးဘျုးကစၢ်ယွၤ လၢပအိၣ်ဘၣ်လၢ family tie အဒိၣ်ကတၢၢ် လၢပမၤန့ၢ်ဘၣ်တၢ်အဲၣ်ဒီးပမၤန့ၢ်ဘၣ် တၢ်ရ့လိာ်မုာ်လိာ်အဂ့ၤကတၢၢ်လၢဒူၣ်ဖိထၢဖိသ့ၣ်တဖၣ်အဃိစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဟးထီၣ်ဆၢကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်ယွၤဒိၣ်မး လၢကစၢ်ယွၤဆှၢလီၤနုာ်ကစၢ်အကလုၢ်ကထါ ခီဖျိလၢသုသရၣ်ဒိၣ်နကဆိၣ်ဂ့ၤအီၤ, ဒီးကစၢ်အကလုၢ်ကထါလၢသီၣ်ထီၣ်လၢတဟါညါအံၤ တၢ်ကတိၤဟ့ၣ်ဂံၢ်ဘါခဲလၢာ်, သုတမ့ၢ်တၢ်ဘါဝံၤဒီးဟါမၢ်တဂ့ၤ, ဒီးကလံၤမုၢ်သုတစိာ်ကွံာ်စ့ၢ်ကီးတဂ့ၤ. ဘါထုကဖၣ်လၢကမ့ၢ်တၢ်လၢနၢ်ဟူ, တိၢ်န့ၢ်, မူထွဲ, ဒီးကဲထီၣ်စ့ၢ်ကီးဝဲဒၣ်ခီၣ်သဃၣ်သ့ၣ်တဖၣ် လၢတနံၤညါအံၤ ခီဖျိလၢမိၢ်မုၢ်နံၤအဃိန့ၣ် ပဝဲလၢအိၣ်ဒံးဒီးမိၢ်သ့ၣ်တဖၣ် ပကမ့ၢ်ဖိသ့ၣ်တဖၣ်လၢ မၤဆၢက့ၤတၢ်ဂ့ၤလၢမိၢ်ပၢ် လၢတၢ်ဒိကနၣ် လၢတၢ်သ့ၣ်ညါက့ၤတၢ်ဘျုးတၢ်ဖှိၣ်, ဒီးအဒိၣ်ကတၢၢ် မူဒုးသးခုဘၣ်အဝဲသ့ၣ်တဖၣ်န့ၣ်တက့ၢ်. ပကအိၣ်စ့ၢ်ကီးဒီးတနီၤလၢမိၢ်တအိၣ်ဘၣ်, တနီၤလၢပၢ်တအိၣ်ဘၣ်စ့ၢ်ကီး ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီးကစၢ်ဧၢ, မ့ၢ်ပှၤသ့ၣ်တဖၣ်လၢအိၣ်တ့ၢ်ဒီးမိၢ်လၢအဲၣ်အီၤအဃိ ကဲထီၣ်ဘၣ်ပှၤကညီလီၤ. အဃိတၢ်ဘျုးတၢ်ဖှိၣ်သ့ၣ်တဖၣ်အံၤ အဝဲသ့ၣ်ကဆိကမိၣ်က့ၤ ဒီးမုၢ်တနံၤ လၢအဝဲသ့ၣ်ကဲထီၣ်က့ၤမိၢ်အံၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢ ခါထီၣ်ဝဲဒၣ်မိၢ်ခီလီၤ လၢတၢ်အဲၣ်တၢ်ညိကွံာ်သး လၢတၢ်ဆီၣ်လီၤသးတူၢ်ဆါသးန့ၣ်တက့ၢ်. ယွၤပကစၢ်ဧၢ, တဟါညါအံၤ ပနၢ်ဟူဘၣ်တၢ်အဒိအတဲာ်သ့ၣ်တဖၣ်, ပနၢ်ဟူဘၣ်တၢ်အမ့ၢ်အတီသ့ၣ်တဖၣ်, ဒီးပဝဲသ့ၣ်တဖၣ် တနီၤဒီးဒုးနံၤပဝဲသ့ၣ်တဖၣ်အိၣ်ဝဲဒၣ်စ့ၢ်ကီး, တနီၤဒုးဆိကမိၣ်က့ၤပဝဲသ့ၣ်တဖၣ် လၢပကဘၣ်လဲၤသကိးတၢ်ဆူညါဒ်လဲၣ်အိၣ်ဝဲဒၣ်အါမံၤစ့ၢ်ကီးလီၤ. ကစၢ်ဧၢ, မိၢ်တၢ်အဲၣ် ဒိၣ်န့ၢ်ဒံးမ့ၢ်မိၢ်ကစၢၢ်န့ၣ်လီၤ. ဒ်န့ၣ်အသိးမိၢ်တၢ်အဲၣ်န့ၣ် အိၣ်ဒၣ်တၢ်အဲၣ်လၢအလီၢ်တခီပၤန့ၣ်လီၤ. ဖိတၢ်အဲၣ် မ့ၢ်တတုၤထီၣ်ဘၣ်ဘၣ်ဆၣ် မိၢ်တအဲၣ်ပှၤလၢပမ့ၢ်ပှၤလၢမၤဘျုးသ့ၣ်ညါဆၢက့ၤအီၤအဃိဘၣ်. မိၢ်အဲၣ်ဒၣ်ပှၤလၢအဝဲဒၣ်အဲၣ်ပှၤလီၤ. တမ့ၢ်လၢပတၢ်မ့ၢ်တၢ်အဃိစ့ၢ်ကီး တဟါညါကစၢ်ကလုၢ်ကထါသိၣ်လိပှၤလီၤ. အဃိပဆၢဂ့ၤဘၣ်မိၢ်ကိးဂၤဒဲး, ကပှဲၤဂံၢ်ပှဲၤဘါ ကအိၣ်ဆူၣ်အိၣ်ချ့ ထံၣ်ဘၣ်အဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဒီးတကးဒံးဘၣ်ယွၤပကစၢ်ဧၢ, ပဝဲသ့ၣ်တဖၣ် လၢပဘါထုကဖၣ်ဆၢဂ့ၤဆၢဝါအဝဲသ့ၣ်တဖၣ်အံၤစ့ၢ်ကီး, ပတမ့ၢ်ပှၤအလၢပှဲၤဘၣ်အဃိဒီး, ပလိၣ်ဘၣ်ကစၢ်သးစီဆှံကနဲၣ်ပှၤ, ဒီးဘါထုကဖၣ်ဆၢဂ့ၤဆၢဝါလၢအဝဲသ့ၣ်တဖၣ် ကိးဂၤဒဲးတၢ်ဃ့သကွံၢ်ညါလၢပဃ့အံၤန့ၣ်, ကမ့ၢ်တၢ်လၢတုၤထီၣ်ဘးဆူကစၢ်အအိၣ်, ကမ့ၢ်တၢ်လုၢ်နၢမူစီဆှံ ဒီးကမ့ၢ်တၢ်လၢတုၤထီၣ်ဘးဆူ ကစၢ်သးဘိယွၤအတၢ်အၢၣ်လီၤအီလီၤဒီးဆိၣ်ဂ့ၤဘၣ်မိၢ်သ့ၣ်တဖၣ် လၢချုးန့ၢ်ဝဲဒၣ်မိၢ်မနံၤကိးဂၤဒဲးစ့ၢ်ကီးန့ၣ်တက့ၢ်. ပဝဲသ့ၣ်တဖၣ် လၢပအိၣ်လၢတၢ်ဘူၣ်တၢ်ဘါလီၢ်အံၤ ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢပကမၤလၤကပီၤဘၣ်နၤ, နၢ်ဟူဘၣ်ကစၢ်ကထါအိၣ်ဝဲဒၣ်အသိးန့ၣ်, ဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢ Zoom meeting ပူၤ, လၢ Facebook live stream သ့ၣ်တဖၣ်, လၢ YouTube သ့ၣ်တဖၣ်ကိးဂၤဒဲးစ့ၢ်ကီး, ဘၣ်ဘျုးဘၣ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဘၣ်ဆၣ်ပအိၣ်ဒံးဒီးမိၢ်တနီၤ လၢအိၣ်လၢလီၢ်မံခိၣ် လၢဘၣ်ဆူးဘၣ်ဆါသ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပညါအံၤထံကီၢ်မိၢ်အိၣ်တဆူၣ်ကဲၤဆီဘၣ်, ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပကီၢ်ဆီထံး လီၤဆီဒၣ်က့ၤထံတလိၣ် ပီၣ်ပံၤဒၢဘၣ်ဃ့ၢ်ဝဲဒၣ်လီၤ. ဘါထုကဖၣ်လၢတၢ်ဒုးတၢ်ယၤသ့ၣ်တဖၣ်အံၤကတၢၢ်ကွံာ်, ဒီးကစၢ်ဧၢ, ဘါထုကဖၣ်စ့ၢ်ကီးလၢထံမုၢ်ထီၣ်ပၢၤအမိၢ် အဝဲဒၣ်အမဲာ်မူတၢ်ဆူးတၢ်ဆါမၤတံာ်တာ်အီၤယံာ်လံ. ဘါထုကဖၣ်လၢကစၢ်ကမၤဘျါက့ၤဒီးဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. တကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ, လီၤဆီဒၣ်တၢ် မိၢ်သးပှၢ်တနီၤလၢအိၣ်လၢတၢ်ဆူးတၢ်ဆါလီၤ. ဒ်အမ့ၢ်ဝဲဒၣ် ပဖံဖံပှဲၤ ပဖံဖံဖီဂ့ၤလၢကလံၤမၤတံာ်တာ်အီၤမ့ၢ်ဂ့ၤ, ဒ်န့ၣ်အသိးတကိၢ်လိာ်အမိၢ်လၢကလံၤမၤတံာ်တာ်အီၤ ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. တကးဒံးဘၣ် ကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီးမၤဘီလ့ၣ်, ဒီးတကးဒံးဘၣ် ကစၢ်သးဘိ နကဆိၣ်ဘၣ်အန့ၣ်ဖံဖံ ဘါထုကဖၣ်လၢအဝဲသ့ၣ်အဂီၢ်လီၤ. မၤဖီနၢမူသ့ၣ်တဖၣ် ကလံၤမၤတံာ်တာ်အီၤဝဲဒၣ်စ့ၢ်ကီးန့ၣ်လီၤ. မၤစၢၤဘၣ်အီၤန့ၣ်တက့ၢ်. ဒီးတကးဒံးဘၣ် ကစၢ်သးဘိယွၤ ပအိၣ်စ့ၢ်ကီးဒီး မိၢ်သ့ၣ်တဖၣ်လၢတနီၤဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်လီၤ. ဘါထုကဖၣ်လၢဖံမ့ၢ်ရံၤ အဝဲဒၣ်ဘၣ်ကွၢ်ဆၢၣ်မဲာ်နါဒ့ cancer လီၤ. ဒ်န့ၣ်အသိးပအိၣ်စ့ၢ်ကီးဒီး ပဒီပုၢ်ဝဲၢ် လၢအမ့ၢ်ဒၣ်ခူၣ်ထူအမိၢ်, တကးဒံးဘၣ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလၢမ့ၢ်သရၣ်မုၣ် သီအဲၣ်မူ, ဒီးတကးဒံးဘၣ် ပဒီပုၢ်ဝဲၢ်မုၢ်ဆၢန့ၣ်စ့, ဒီးတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး လါမ့ၤဆၢလၢဘၣ်ကွၢ်ဆၢၣ်မဲာ်ဒီး breast cancer သ့ၣ်တဖၣ်မ့ၢ်ဂ့ၤ, ပသရၣ်မုၣ်နိနၤလၢမ့ၢ်ပတံၤသရၣ်ဝါဒ့ၣ်အမါမ့ၢ်ဂ့ၤ, မၤပစီၤထံလၢဘၣ်ကွၢ်ဆၢၣ်မဲာ်ဒီး အူမၤကၠံ cancer ဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လၢသရၣ်မုၣ်အ့ဘ့န့စါ, ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီးသရၣ်လုၢ်ဒိၣ်အဝဲၢ်မုၣ်, မၤတၢ်ကၠိၣ် သရၣ်ဒိၣ်ထံမုၣ်ဖိမုၣ်သဒါ, ဒီးပလါပှဲၤဖီလၢအဝဲသ့ၣ်ဘၣ်အိၣ်ဝဲဒၣ် cancer ကသံၣ်ကသီသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပအိၣ်ဒီးဖုဒ့မုၣ်လ့ဒံယၤလၢအကလ့ၢ်ပူၤ လၢာ်အိၣ်ဝဲဒၣ်, ဒီးဘါထုကဖၣ်လၢကစၢ်ကမၤဘျါက့ၤ, ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်မုၣ်ခုၣ်ဆၢဘါသကိးတၢ်ဒီးပှၤလီၤ. အဝဲဒၣ်စ့ၢ်ကီးလၢအကလ့ၢ်ပူၤ လၢအဝဲဒၣ်အသဒံပူၤလၢာ်အိၣ်ဝဲဒၣ်န့ၣ်လီၤ. ဘါထုကဖၣ်စ့ၢ်ကီးလၢပဒ့မုၣ်ဖျါဃံလၤ, အဝဲဒၣ်စ့ၢ်ကီးမ့ၢ်မိၢ်တဂၤလီၤ. ဘၣ်ဒိဒီးဆဲးကၢး, ဒီးဘၣ်ဒိဒီးသိလ့ၣ်, ဒီးကစၢ်သးဘိယွၤပသ့ၣ်ညါလၢခံဘၣ်အိၣ်လၢတၢ်ဆါဟံၣ်လီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, ဒီးဟ့ၣ်က့ၤအီၤတၢ်ဂံၢ်တၢ်ဘါဒီးကစံၣ်လီၤဘၣ်က့ၤလၢတၢ်ဆါဟံၣ်တကးဒံးဘၣ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီးမိၢ်လၢ မုၢ်တနံၤပှၤတီၤအဆၢကတီၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. ဘါထုကဖၣ်လၢပညါဆၢအိၣ်ဖီမိၢ်, ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဖံအ့ဖြ့ၣ်မိၢ်, တကးဒံးဘၣ် Auntie Asha လၢကလံၤမၤတံာ်တာ်အီၤစ့ၢ်ကီးလီၤ. ဒ်န့ၣ်အသိး ယွၤပကစၢ်ဧၢ, ဖံ Emily ဖံ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တံၤသံၣ်ခိၣ်ဖးလံမံၤပှၢ်ပိာ်မုၣ်, နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပသးခုဒိၣ်မး, ပညါ design ထူမိၢ် ပထံၣ်ဘၣ်အီၤလၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ. ဒ်န့ၣ်အသိး ယွၤပကစၢ်ဧၢ, ပဝဲသ့ၣ်တဖၣ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်လၢဘၣ်သုးလီၢ်သုးကျဲ တၢ်ဆၢကတီၢ်ခဲအံၤ တမ့ၢ်တၢ်လၢအမုာ်ဘၣ်ကက့ၤစ့ၢ်ကီးဒီးက့ၤတသ့, အဃိပဘါထုကဖၣ်လၢကျဲကျိၤကွာ်သ့ၣ်တဖၣ် ကအိးထီၣ်ဝဲအဂီၢ်မၤစၢၤဘၣ်န့ၣ်တက့ၢ်. လၢမိၢ်သ့ၣ်တဖၣ်အကျါ, မိၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤညါအံၤအနံၣ် 40 တီတီ, လၢအမ့ၢ်ဒၣ်ပုၢ်ဒ့မုၣ်ဟဲပစံဘါ နကဆိၣ်ဂ့ၤအီၤ, တကးဒံးဘၣ် ပဒီပုၢ်ဝဲၢ်မုၣ်ဟဲဟ့ၣ်သီအမိၢ်လၢတနံၤညါအံၤ လၢမိၢ်မုၢ်တၢ်သ့ၣ်နီၣ်ထီၣ်က့ၤမိၢ်မၤဘူၣ်မၤတီၢ်ဖီသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးပအိၣ်စ့ၢ်ကီးဒီး ပဒီပုၢ်ဝဲၢ်မုၣ်လၢအမ့ၢ်ဒၣ်ကၠူၣ်သ့, ဒီးတကးဒံးဘၣ်တၢ်မလၤဟံၣ်ဖိဃီဖိ ပတံၤသရၣ်ဒိၣ်စၢ်မူဒီးဒူၣ်ဖိထၢဖိ လၢတၢ်မၤလၤကပီၤက့ၤ ကစၢ်ယွၤဒီးတၢ်မၤလၤကပီၤက့ၤမိၢ်သ့ၣ်တဖၣ် ဟ့ၣ်မၤဘူၣ်မၤတီၢ်ပှၤလၢ camera သီသံၣ်ဘှဲတဖျၢၣ်စ့ၢ်ကီး နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးဒီး တနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢမၤဘူၣ်မၤတီၢ် ဒီးမၤဃံမၤလၤဖီသ့ၣ်တဖၣ်လၢပဒီပုၢ်ဝဲၢ်မုၣ်လၢအမ့ၢ်ဒၣ်စ့ဝါထူ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ပသးခုဒိၣ်မးလၢတဟါညါအံၤပအိၣ်ဒီး presence box လၢဘၣ်တၢ်တီခိၣ်ရိၣ်မဲဒံးဘၣ်တံာ်သးဒ် ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤစ့ၢ်ကီးအီၤန့ၣ်တက့ၢ်. တဟါညါအံၤပသးခုလၢပအိၣ်ဒီးကျဲးစၢးကရၢခိၣ်နၢ်သ့ၣ်တဖၣ် လၢပဝဲသ့ၣ်တဖၣ် ပမ့ၢ်သုးတၢ်ဆၢကတီၢ်လၢ 3 နၣ်ရံၣ်, ဒီးပထံၣ်ဘၣ်လၢယွၤအပှၤမုၣ်သ့ၣ်တဖၣ်မၤသကိးတၢ် ခီဖျိလၢတၢ်အဲၣ်ဘူၣ်ထူဘါယွၤအဃိ ပထံၣ်ဘၣ်ယွၤအပှၤမုၣ်သ့ၣ်တဖၣ်ဟဲ ဒီးမၤလၤကပီၤသကိးကစၢ်ယွၤကိးဂၤဒဲးအဃိ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး လီၤဆီဒၣ်တၢ်လၢပညါမိၢ်ဟံၣ်ဖိစ့ၢ်ကီးဒီးမိၢ်သးပှၢ် လၢအမ့ၢ်ဝဲဒၣ်ဖံနီၣ်ဂ့ၤ အဝဲဒၣ်အိၣ်ဒီးဘၣ်တြီဝဲဒၣ်ဆံးပာ်တကးဒံးဘၣ် ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးပညါလၢဘၣ်ကွဲးအသးမ့ၢ်ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးနီၢ်သးအမိၢ်လၢမ့ၢ်သရၣ်မူခုၣ် အကဟ့ၣ်ဘါသကိးတၢ်ဒီးပှၤလီၤ. အဝဲဒၣ်ဒ်ကစၢ်သးဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါတကးဘၣ်, ဘၣ်ကွၢ်ဆၢၣ်မဲာ်ဒီးပသိၣ်ပူၤထံနုာ်ဘါထုကဖၣ်လၢကစၢ်ကမၤဘျါက့ၤအီၤခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤ တကးဒံးဘၣ် လၢပဘါသကိးတၢ်အကျါန့ၣ် ပအိၣ်စ့ၢ်ကီးဖိခွါဒါလီၤတံၢ်အမိၢ် ပဆၢဂ့ၤအီၤလီၤ. ဖိခွါဟးတသ့ဘၣ် ဘၣ်ဆၣ်လၢတၢ်အဲၣ်ဘၣ်အီၤဒီးဟဲကိးမုၢ်နံၤလၢတၢ်ဘူၣ်တၢ်ဘါလီၤ ပနာ်သပှၢ်ကတၢၢ်ကစၢ်ဧၢ, မ့ၢ်တတြီကစၢ်ယွၤတၢ်ဆိၣ်ဂ့ၤကျဲဘၣ်ဒီးဖိခွါအံၤ ကစၢ်ကဟ့ၣ်မၤဆူၣ်ထီၣ်က့ၤထူၣ်ဖျဲးခဲလၢာ်ဒီး ဟးထီၣ်က့ၤလီၤက့ၤကသ့အီၤ မၤစၢၤဘၣ်အီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ဆိၣ်ဂ့ၤဘၣ်တဟါညါအံၤ ပှၤသူၣ်စၢ်သးဘီၣ်ကိးဂၤဒဲး, မုၢ်တနံၤ အဝဲသ့ၣ်တဖၣ်ကထံၣ်ဒီးပျၢၤဘၣ်က့ၤမိၢ်ပၢ်တၢ်အဲၣ်, ဒီးလၢတၢ်မၤလိမၤဒိးအလီၢ်မ့ၢ်ဂ့ၤ, ကမ့ၢ်ပှၤလၢအကျဲးစၢးတၢ်, ဒီးပအိၣ်ဒီးသူၣ်စၢ်သးဘီၣ်အါမးလၢကမၤလိကစၢ်ကလုၢ်ကထါသ့ၣ်တဖၣ် နကဆိၣ်ဂ့ၤအီၤ, ပအိၣ်စ့ၢ်ကီးဒီးသူၣ်စၢ်သးဘီၣ်အါမးလၢမၤလိတၢ်လၢ private school သ့ၣ်တဖၣ်မ့ၢ်လၢ online class သ့ၣ်တဖၣ်မ့ၢ်ဂ့ၤ, ဒီးတနီၤဒုးတိာ်ပာ်လၢကလဲၤဖံးလဲၤမၤလၢထံအါကီၢ်အါသ့ၣ်တဖၣ်, ဒီးတနီၤခီဝဲဒၣ်လံာ်လဲၢ်သ့ၣ်တဖၣ် လၢကဘၣ်ခါဆူထံအါကီၢ်အါသ့ၣ်တဖၣ် ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤမုၢ်သီၣ်ဂီၤလၢစံးတွံၢ်တကပၤကိးဒံနီၢ်ဂၤဒဲး ဒီတဒၢအီၤ သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ ဒီတဒၢအီၤဒီးသးကညီၤဒီး ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤတၢ်ဆိၣ်ဂ့ၤ ပာ်အီၤဖးဒိၣ်သုတမၤအသးတဂ့ၤအီၤ ဘါထုကဖၣ်ဘိၣ်ဘံလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. ကစၢ်ဧၢ, ပဃ့သကွံာ်ညါထီၣ်တၢ် ဒီးပကွၢ်ဒီးတၢ်သးကညီၤဆူနၤအံၤ, ပစံးဘျုးနၤဒိၣ်မး လၢတဟါညါအံၤ ကစၢ်သးဘိယွၤပအိၣ်ဒီးအခွဲး, ဒီးပဘူၣ်ထီၣ်ဘါထီၣ်ဘၣ်နၤအသိးန့ၣ် ပစံးဘျုးကစၢ်လၢတၢ်ခဲလၢာ်လၢကစၢ်ယွၤမၤတၢ်, ဒီးပထံၣ်ဘၣ် ဒီးပစံးဘျုးက့ၤကစၢ်ဒိၣ်မးလီၤ. သူၣ်စၢ်သးဘီၣ်လၢတဟါညါလုၢ်ထီၣ်သးကိးဂၤဒဲး, လၢတၢ်စံးထီၣ်ပတြၢၤ လၢတၢ်မၤသကိးတၢ် လၢတၢ်သူၣ်သးဆၢ လၢတၢ်ဒ့တၢ်အူ လၢတၢ်ဒိကနၣ်ကစၢ်အကလုၢ်ကထါ လၢတၢ်ဘါထုကဖၣ်သကိးခဲအံၤစ့ၢ်ကီး, နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ဆိၣ်ဘၣ်သးစၢ်တၢ်အိၣ်ဖှိၣ်သရၣ်လၢမ့ၢ်ဒၣ်ပဒ့ခွါသရၣ်ဟ့ၣ်သါ, ဒီးကစၢ်သးဘိနကဆိၣ်ဘၣ်စ့ၢ်ကီး ကျဲးစၢးကရၢခိၣ်နၢ်သ့ၣ်တဖၣ် ကရူၢ်ခိၣ်နၢ်သ့ၣ်တဖၣ် ကိးဂၤဒဲးလၢမၤသကိးတၢ်, ဒ်န့ၣ်အသိး ပဟ့ၣ်တၢ်လၤတၢ်ကပီၤလၢမိၢ်သ့ၣ်တဖၣ် မ့မ့ၢ်ပှၤလၢအသးပှၢ်န့ၢ်ပှၤ, မ့မ့ၢ်ပှၤသ့ၣ်တဖၣ်လၢအတၢ်လဲၤခီဖျိအါန့ၢ်ပှၤဘၣ်ဆၣ် မ့ၢ်ပှၤသ့ၣ်တဖၣ်လၢပာ်ကဲဝဲဒၣ်ဖိသ့ၣ်တဖၣ်အတၢ်ကွဲမုာ်အီၤ, ဒီးဟဲဒီးတူၢ်လိာ်ဝဲဒၣ်တၢ်မၤလၤကပီၤအံၤကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, တၢ်တလၢတပှဲၤ တၢ်တစီတဆှံလၢအိၣ်ဒီးပှၤခဲလၢာ်တရူးက့ၤန့ၢ်ပှၤ, ဒီးဆိၣ်ဂ့ၤဒိကနၣ်ပတၢ်ဃ့သကွံာ်ကညး လၢဟးထီၣ်ဆၢကတီၢ်န့ၣ် တမ့ၢ်လၢပတၢ်ဂ့ၤတၢ်ဝါအဃိနီတမံၤနီတခါဘၣ်. မ့မ့ၢ်တခီလၢကစၢ်အိၣ်ဒီးတၢ်အၢၣ်လီၤလၢစံးပှၤ သုမ့ၢ်ဘါထုကဖၣ်လၢယမံၤန့ၣ်, ယကဒိကနၣ်အဃိ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်ဒီး သကွံာ်ကညးထီၣ်တၢ်ခဲအံၤ ခီဖျိလၢခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပှၤမူစီဆှံကစၢ်ယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ယွၤအတၢ်ဃူတၢ်ဖိး, တၢ်ဆိၣ်ဂ့ၤဆိၣ်ဝါ ဒီးအတၢ်သုးတၢ်ကျဲၤလၢအဒိၣ်န့ၢ်ယိာ်န့ၢ်က့ၤ ပသ့ၣ်ညါနၢ်ပၢၢ်တၢ်န့ၣ်, ကပၢၤပသူၣ်ပသးပတၢ်ဆိကမိၣ်လၢယ့ၣ်ၡူးခရံာ်အပူၤန့ၣ်တက့ၢ်. ဒီးခဲကနံၣ်အံၤ, မ်လၢပကစၢ်ယ့ၣ်ၡူးခရံာ်သးဘိအဘျုးအဖှိၣ်, ပပၢ်ကစၢ်ယွၤအတၢ်အဲၣ်ဒိၣ်, ဒီးသးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, အဘျုးထူးဖှိၣ်တီၤ, တၢ်အံးက့ၤကွၢ်က့ၤ, တၢ်ကဟုကယာ်, တၢ်အံးစုနဲၣ်ကျဲ, ကလီၤကဒုဘၣ်လၢပမိၢ်သ့ၣ်တဖၣ်ကိးဒ်နီၢ်ဂၤဒဲးအလိၤ, ဃုာ်ဒီးပဝဲသ့ၣ်ဖိလံၤသ့ၣ်တဖၣ်လၢဟဲမၤလၤကပီၤဒီးဘူၣ်သကိးဘါသကိးယွၤလၢမုၢ်တဟါညါအံၤအလိၤ, ဃုာ်ဒီး တၢ်အိၣ်ဖှိၣ်အလိၤ, ဃုာ်ဒီးဟံၣ်ဖိဃီဖိ, ဒူၣ်ဖိထၢဖိတဒုဘၣ်တဒုအလိၤ, ဃုာ်ဒီးပထံတဘ့ၣ်ကီၢ်တဘ့ၣ်အံၤအလိၤ ပၢပၢၤဘၣ်ပတၢ်အိၣ်မူ ပသူၣ်ပသးခဲအံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.